FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးဘီသိၣ်ဝံၤနၤ, ဘီသိၣ်ဝံၤနၤနၤနီၤ, ဘၣ်ဃးဘီသိၣ်ဝံၤနၤဒီး တၢ်တဟါညါဒီး ကဲတၢ်တၢတကူနၤနီၤ. တၢ်တဲဖျၢၣ်န့ၣ် တမ့ၢ်အိၣ်တၢ်ထီထီဘၣ်, အိၣ်တၢ်ခံကူ, တၢ်တနံၤညါဒီး ပကတဲတကူ, ခဲမုၢ်ဆ့ၣ်ကဒီးတဂီၤမးဒီး ပကတဲကတၢၢ်ကလၢခံကူတကူနၤနီၤ. အဃိန့ၣ် တၢ်တဲတဖျၢၣ်န့ၣ် မ့ၢ်ကမၤသးဒ်လဲၣ် တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နီၤ, သဝီဖိတဖျၢၣ်န့ၣ် တၢ်တဖဲန့ၣ်ဆၢကတီၢ်ခါန့ၣ် ပှၤဟံၣ်ခိၣ်န့ၣ် အိၣ်ဒၣ်ဖဲန့ၣ် 12 ဖျၢၣ် 13 ဖျၢၣ်လီၤ. သဝီဖိဒုးဖိမုၣ်နီၤနၤ. အဃိန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် တၢ်တဲလုၢ်လီၤအသးသမူလၢတၢ်ထူစံးထူပှဲၤ တၢ်ဖဲးအီၣ်ဃုာ်ဖဲးအီၣ်သံး, ဘၣ်ဆၣ်သနာ်က့ဒီး တဘျီတခီၣ်လၢချုးလၢဒၣ်သ့ၣ်တဖၣ်န့ၣ် ဟးဃုအီၣ်ဃာ်တၢ်လၢထံကျိထံကွၢ်ခံ တနီၤဟးခးအီၣ်တၢ်မံၤလၢညၣ်ဒီးအိၣ်ကဒီးက့ၤ. အဃိန့ၣ် မၤဝဲဒၣ်ယဲန့ၣ် တနံၣ်ဘၣ်တနံၣ် တလါဘၣ်တလါနၤ. အဃိန့ၣ် ပှၤဒူဖိတဝီဖိတဖျၢၣ်န့ၣ် အိၣ်ဝဲပှဲၤဒီးတၢ်မုာ်တၢ်ခုၣ် မ့ၢ်လီၤဘၣ်တၢ်ကီတၢ်ခဲတဒူၣ်ဒူၣ်ဒီး မၤစၢၤလိာ်သးဖဲစုထံးခီၣ်ထံး တသ့ဖဲသ့န့ၣ် အဝဲသ့ၣ်န့ၣ် ပာ်သးဒီပုၢ်ဒီဝဲၢ်လီၤ. တၢ်တဲဒၣ်ပှၤကညီလၢညါန့ၣ် အိၣ်ဃူအိၣ်ဖိးလီၤ တၢ်တဲဝဲ. အဃိဒီးတုၤလၢအနံၣ်ယံာ်လါအါထီၣ်လၢပှၤကညီန့ၣ် ဟဲပျီအါထီၣ်ဝဲတဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်နၤ. ယံာ်ထီၣ်ယံာ်ထီၣ်လီၤဒီး ပှၤဟံၣ်ခိၣ်န့ၣ် တၢ်တဲအိၣ်ပျၢၢ်တုၤလၢအဖျၢၣ် 20, 20 ဘျဲၣ်ဘျဲၣ် ဘူးထီၣ်လၢ 30 နၤ. ပှၤဘူးထီၣ်အဖျၢၣ် 30 နၤကသ့ၣ်ဂ့ၤ, ခံန့ၣ်ဆၢကတီၢ်ခါဒီး ပှၤပာ်လၢတဝီဒီး တဝီဖးဒိၣ်ဖိထီၣ်တစဲးဖိလံနၤ. တဒ်သိးခဲခါဘၣ်, ခဲခါအံၤ တဝီတဖျၢၣ် ပှၤဟံၣ်ခိၣ်မ့ၢ်အိၣ် 40, 50 ပှၤပာ်တဝီဖိလီၤထံၣ်ဧါ. ဘၣ်ဆၣ်သနာ်က့ ဒ်သိးခဲဖဲန့ၣ်ခါန့ၣ် ပှၤပာ်လၢသဝီဖးဒိၣ်ဖိညါယံလီၤ. အဃိန့ၣ် ပှၤဒူဖိတဝီဖိန့ၣ် အဝဲသူၣ်ထီၣ်ဟံၣ်န့ၣ် အဘၢၣ်စၢၤတယံာ်ဘၣ်, တဖျၢၣ်ဖျၢၣ်န့ၣ်မၤဝဲဘူးကိးဖိ, တဖျၢၣ်ဖျၢၣ်န့ၣ်မၤဝဲဘူးကိးဖိလီၤ. ဘၣ်မနုၤဃိလဲၣ် ခဲဖဲန့ၣ်ခါန့ၣ် ဒုးဝဲဒၣ်လီၤဘၣ်ယိၣ်အိၣ်တၢ်လီၤပျံၤလီၤဖုးယံလီၤ. တမ့ၢ်ထဲလၢတၢ်ညၣ်ဂိၢ်ဃၢ်တၢ်ဆူးတၢ်ဆါတကပၤဘၣ်. လီၤဆီဒၣ်တၢ်ဆၣ်ဖိကီၢ်ဖိလၢအဒူအကိးသ့ၣ်မ့ၢ်ဂ့ၤ တဒူအကိးသ့ၣ်မ့ၢ်ဂ့ၤန့ၣ်, ဘၣ်ဆၣ်သနာ်က့ ဆၣ်ဖိကီၢ်ဖိသ့ၣ်တဖၣ်န့ၣ် တဟဲမၤဘံဘူဘၣ်ဃးဒီးပှၤဒူဖိတဝီဖိဘၣ်. ဘီသိၣ်နာ်က့သ့ၣ် ပကတဲဒၣ်လၢကဲဒၣ်တၢ်ဒူတၢ်ကိးတကလံၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်န့ၣ် တဟဲမၤဘံဘူအသးဒီးပှၤဒူဖိတဝီဖိဘၣ်. သ့ၣ်ညါလၢပှၤကညီန့ၣ် အတၢ်အိၣ်ဒီးအကျိမးနီၤ, ကိးလၢထးဖးထီ အိၣ်ဒီးသ့ၣ်ကုာ်ဝၣ်ကုာ်သ့ၣ်မး, ဆၣ်ဖိကီၢ်ဖိန့ၣ် ကွၢ်အိၣ်တၢ်သ့ၣ်တဖၣ်န့ၣ်ဒ်န့ၣ်, တုၤလၢမ့ၢ်ကိးပသူတဘျီဒီး ဆၣ်ဖိကီၢ်ဖိဒီးအါတက့ၢ်ဒီးလၢာ်နၤလီၤ. အဃိန့ၣ် ဆၣ်ဖိကီၢ်ဖိဘီသိၣ်နာ်က့သ့ၣ် အတၢ်အိၣ်တၢ်လၢအကျိၤအကျဲ, ပှၤကူပှၤကညီဒီးအိၣ်တၢ်လၢအကျိၤအကျဲလီၤ. မ့မ့ၢ်ဒ်သိးလၢလီၤဆီဒၣ်တၢ်လၢကဆီမံၤသ့ၣ်တဖၣ်န့ၣ် တဘျီတခီၣ်န့ၣ် မ့ၢ်ဟဲလီၤဘၣ်လၢဒူပူၤတဝီပူၤန့ၣ် အါတက့ၢ်လၢပှၤဒူပူၤတဝီပူၤတၢၢ်အံၤလီၤနၤ. ဘၣ်မနုၤအဝဲသ့ၣ်သ့ၣ်န့ၣ် မ့ၢ်ဟဲလီၤတုၤဘၣ်ဒူပူၤတဝီပူၤန့ၣ် ထံၣ်ဝဲပှၤဟံၣ်ပှၤဃီန့ၣ် လၢအဝဲသ့ၣ်သ့ၣ်အဂီၢ်န့ၣ် ကဲဝဲဒၣ်ပှၤတၢ်ဘံဘူစၢၤသၢတၢ်ကတ့ၤကနိၣ်ယံလီၤ. ဟးမၤလီၤပှီၢ်ပှၤဟံၣ်ပှၤဃီလီၤန့ၣ် မၤလၢပှၤတၢ်ဖိတၢ်လံၤမၤဟးဂူာ်ဟးဂီၤ, တနီၤနီၤပှၤစံၣ်ခးလၢကျိနာ်က့သ့ၣ် တထံၣ်တခွဲး မ့ၢ်တဘၣ်ဖးခုၣ်ဒၢန့ၣ် တၢ်တသံယံဘၣ်တဲဝဲဒၣ်. အဃိန့ၣ် ပှၤဒူဖိတဝီဖိပျံၤယဲဒိၣ်လၢကဆီမံၤနၤ. မ့မ့ၢ်ဒ်သိးလၢပှၤဘုပှၤဟုမ့ၢ်ဘၣ်ဟါခါန့ၣ် ဒ်သိးလၢပှၤသူၣ်ဒၣ်ဘုခ့သ့ၣ် ပထီသ့ၣ် ပကတဲမးဒီးဒ်သၣ်သ့ၣ် ဒီးဘီးက့တံၢ် ဆၢကတီၢ်မ့ၢ်ဘၣ်ဖဲန့ၣ်ဆၢကတီၢ်ခါန့ၣ် ပှၤဘၣ်လဲၤမံအိၣ်ခိးလၢပှၤဃုာ်လၢပှၤစ့း, ဘၣ်မနုၤဃိလဲၣ် ဒ်သိးထီမံၤန့ၣ် ဟဲလီၤအီၣ်ဝဲဒၣ်ကိးမုၢ်နံၤကိးမုၢ်နံၤလီၤ. ဒ်သိးဆၢကတီၢ်မ့ၢ်ဘၣ်န့ၣ် ဟဲလီၤအီၣ်ဝဲဒၣ်. အဃိန့ၣ် ပှၤဘၣ်လဲၤအိၣ်ခိးဝဲဒၣ်ကိးဘျီဒဲးလီၤနၤ. အဃိန့ၣ် တၢ်တဲဖဲသဝီတဖျၢၣ်ပူၤန့ၣ် အိၣ်ဒီးလၢတဝီသးပှၢ်တဂၤ, တဝီသးပှၢ်န့ၣ် ဘၣ်တၢ်ကိးဝဲမံၤလၢ ဖုဘူၣ်ဂ့ၤ, ဖုဘူၣ်ဂ့ၤနၤ သးနံၣ်ဒ် 60 ဘျဲၣ်ဘျဲၣ်လံနၤ. ပှၢ်ပၢတၢ်ပြးတၢ်န့ၣ် တၢ်တဲဝဲဒၣ်အါတက့ၢ်လၢပှၤစဲးလီၤ. တဲဝဲကွၢ်ထွဲဒၣ်ပှၤဒူဖိတဝီဖိန့ၣ် တၢ်ဖဲသဝီတဖျၢၣ်ပူၤန့ၣ် အိၣ်ကဒီးသရၣ်ကဒီးတဂၤနၤ. သရၣ်တၢ်အူတၢ်ပီတၢ်န့ၣ် ပှၤကိးလၢသရၣ်မီၤထိ, သရၣ်မီၤထိန့ၣ် ပှၢ်တၢ်အူတၢ်ပီဒီးပှၤဖးန့ၢ်တဂၤယလီၤ. အိၣ်ဖဲဒူပူၤတဝီပူၤန့ၣ် ဟးမၤစၢၤဝဲဒၣ်ပှၤဒူဖိတဝီဖိန့ၣ် တၢ်တဲဝဲဒၣ် ဖဲတသ့ဖဲသ့န့ၣ် မၤစၢၤမ့ၢ်သ့န့ၣ် မၤစၢၤဝဲဒၣ်ခဲလၢာ်. ပှၤဒူဖိတဝီဖိယူးယီၣ်ပာ်ကဲတပှၢ်လီၤ. တဝီသးပှၢ်ဘၣ်ဃးလၢဖုဘူၣ်ဂ့ၤဒီး အဝဲဒၣ်သရၣ်မီၤထိတဂၤန့ၣ် အဝဲသ့ၣ်သ့ၣ်ခံန့ၣ် ပှၤပာ်ဒိၣ်ပာ်ထီဝဲမုၢ်နီၢ်နီၢ်လီၤ. တဘျီန့ၣ် တၢ်ဆၢကတီၢ်န့ၣ်လဲၤတရံးသး တလါဘၣ်တလါ တနံၣ်ဘၣ်တနံၣ်နၤ, ယံာ်ထီၣ်ယံာ်ထီၣ်ယံာ်ထီၣ်လၢပကတဲမးပှၤ မ့ၢ်ဘၣ်ဃးလၢဖုဘူၣ်ဂ့ၤန့ၣ် အညါပှၢ်ထီၣ်ဘျီဒုးနၤ ဘူးထီၣ်လၢအနံၣ် 70 ဘျီဒုးန့ၣ် တၢ်တဲဝဲဒၣ်ပှၤ ဆူမနၤကဲဒၣ်တဝီသးပှၢ်ဒ်နံၣ်ယံာ်လါအါလံမး, ဒီးသူၣ်က့သးပှၢ်ယဲၢ်ပၢတၢ်ပြးတၢ်တပ့ၢ်ဒိၣ်ဒိၣ်လၢၤဘၣ်ဒီး ဘၣ်မၢလၢဖိဒံဖိသၣ်ပြၢက့ၤလီၤဒီး ဒ်ပၢပြးတၢ်က့ၤလၢလီၢ်ဆိကမိၣ်ဝဲ တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ဖှိၣ်လီၤရိဖှိၣ်လီၤန့ၣ် အိၣ်ဖှိၣ်လီၤရိဖှိၣ်လီၤန့ၣ် ပှၤတဲဝဲဒၣ်လၢအဖုလီၤ. အဃိန့ၣ် ပှၤဒူဖိတဝီဖိန့ၣ် ဃုထၢတၢ်လၢဘၣ်ဃးသရၣ်မီၤထိနီၤ. သရၣ်မီၤထိဒီးပှၤကွၢ်ဒီးအိၣ်ဖဲဒူပူၤတဝီပူၤန့ၣ် မၤစၢၤဝဲဒၣ်ပှၤဒူဖိတဝီဖိလဲၤလိၤလီၤ. မ့ၢ်ကဲထီၣ်တဝီသးပှၢ်ဒီး ကမၤစၢၤပှၤညီတၢ်ဒီး ကအါထီၣ်ကဒီးပှၤဒွးယဲန့ၣ်. မ့ၢ်ဘၣ်ဃးသရၣ်မီၤထိဒုး အဲၣ်ဒိးကဲတဝဲဒၣ်တဝီသးပှၢ်န့ၣ်ဖးယံာ်လံနီၤ. ပှၤတုၤလၢအဝဲကဲထီၣ်တဝဲဒၣ်တဝီသးပှၢ်ဝံၤန့ၣ် တၢ်ခဲလၢာ်ခဲဆ့န့ၣ် ဆီတလဲက့ၤအသးလံ. ဘၣ်မနုၤဃိလဲၣ် ဖဲတကဲဒံးတဝီသးပှၢ်ဘၣ်ခါန့ၣ် အဝဲမၤအိၣ်ဝဲမံၤမၤအိၣ်ဝဲသၣ် ဒ်သိးပှၤကဃုယွဲၢ်ထီၣ်လၢတဝီသးပှၢ်န့ၣ် ဘၣ်ဆၣ်သနာ်က့ တုၤလၢကဲထီၣ်တဝီသးပှၢ်လီၤဒီး အဝဲမၤကဒါတကုာ်တကျီလဲၤလဲၤလီၤ. ဒ်သိးပှၤဒူဖိတဝီဖိမၢနာ်က့သ့ၣ် မၤဝဲခိၣ်ခိၣ်ခံခံ ခိၣ်ခိၣ်ခံခံ မၤလၢတၢ်သူၣ်တအိၣ်သးတအိၣ် ကဲတဝီသးပှၢ်နာ်က့သ့ၣ် တၢ်တဲအဲၣ်ဒိးကဲတဝီသးပှၢ်လၢနီၤ ဒ်သိးပှၤသးပှၢ်တဲဝဲဒၣ်လၢညါဒ်ဧါ ပှၤကညီတခ့ဂ့ၤတခ့ဂ့ၤန့ၣ် ဒ်သိးလၢအလီၢ်အလၤ တၢ်သူၣ်လီသးကွံမ့ၢ်လုၢ်ဘၢက့ၤအသးန့ၣ် နအိၣ်ဒၣ်တဝီတဖျၢၣ်ဃီသ့ၣ်မ့ၢ်ဂ့ၤ နဒီပုၢ်ဒီဝဲၢ်နာ်က့သ့ၣ် ကွၢ်နီၣ်နၤတဘၣ်ဘၣ်သ့ၣ်ဝံၤလီၤ. သရၣ်မီၤထိသ့ၣ်ကဲကဲယံလီၤ. တၢ်တဲပှၤဒူဖိတဝီဖိန့ၣ် တဘျီညါန့ၣ် ဘၣ်အိၣ်လၢတၢ်ပျံၤတၢ်ဖုးဖးလၢ်လီၤ. တဲပှၤဒူဖိတဝီဖိမ့ၢ်ကနၣ်ဘၣ် မ့ၢ်ဘၣ်သးအူအူသ့ၣ်သ့လီၤမး တၢ်န့ၣ်လဲၤသးယဲန့ၣ် ပှၤဒူဖိတဝီဖိဒီးပှၤ မၤဂ့ၤတဘၣ်လၢ တကးတဘၣ်န့ၣ် မ့ၢ်ဘၣ်ဃးသရၣ်မီၤထိန့ၣ် အိၣ်ဒီးတၢ်အူတၢ်ပီန့ၣ်နီၤ ဟးဆါပၠးဝဲဒၣ်ကိးမုၢ်နၤ ကိးမုၢ်နၤဒ်သိးလၢတဝီခိၣ်တဝီဃၢၤ ဒ်သိးလၢတဝီလၢအယံၤလၢအဘူးသ့ၣ်မ့ၢ်ဂ့ၤ မ့ၢ်နၢ်ဟူဝဲတဝီတဖျၢၣ်လၢအိၣ်ဒီး သရၣ်လၢအိၣ်ဒီးတၢ်အူတၢ်ပီန့ၣ် ဟးလူၤဆါပၠးဒီးပျၢ်လီၤဝဲတၢ်အူတၢ်ပီသ့ၣ်တဖၣ်န့ၣ် မၤဝဲဒၣ်ယဲန့ၣ် တနၤဘၣ်တနၤ တနၤဘၣ်တနၤ ပတုၤလၢသီဘူၣ်သီခါနာ်က့သ့ၣ် အဝဲတယွဲထီၣ်ဘၣ် မ့ၢ်ဘၣ်သးဂဲၤန့ၣ်ဂဲၤခဲလၢာ်လီၤ သရၣ်မီၤထိဝဲန့ၣ် ပကတဲမး အဝဲမဲာ်ခံးသူလၢအလီၢ်အလၤမး အဝဲန့ၣ် ပာ်ဒိၣ်ထံဒိၣ်လီၤကစၢ်သး နၤလီၤကစၢ်သးဘူၣ် ဒ်သိးသးဒ်ပှၤမၤသးတန့ၢ်နီတဂၤဘၣ်ယဲန့ၣ် ပှၤဒူဖိတဝီဖိဒီး ဂ့ၤဂ့ၤခိၣ်ဂ့ၤဂ့ၤနၤ ဃုယွဲထီၣ်တဝီသးပှၢ်တကမၣ်ဖးဒိၣ်ညါဒီး မၤဒုးမၤတဘၣ်လၢၤဘၣ်နၤ ဃုယွဲထီၣ်ဝံၤလံ. တဘျီန့ၣ် တၢ်တဲဘၣ်ကဒီးတနံၤန့ၣ် တဝီသးပှၢ်မီၤထိန့ၣ်နီၤ သရၣ်မီၤထိတဂၤန့ၣ် အဝဲလီၤမၢ်တၢ်ဖဲန့ၣ် တသီခံသီသၢသီလီၤန့ၣ် ဟဲက့ၤပၢၢ်ထီၣ်လၢ ဟဲက့ၤကွဲထီၣ်လၢဘီသိၣ်တဒုဒီး မ့ၢ်လဲၤဟံးဝဲဖဲလဲၣ်သ့ၣ်ညါဘၣ် ဝ့ၢ် ဒီးပှၤဒူဖိတဝီဖိကွၢ်ဒ်ဖုးမၤဆၢဖုးဒီး ဘၣ်မနုၤဃိလဲၣ် ခ့ဖဲန့ၣ်ဆၢကတီၢ်ခါန့ၣ် ပှၤတဘုၣ်ဘီသိၣ်န့ၣ် တအိၣ်ဘၣ်မး တၢ်တဲဝဲဒၣ် နတထံၣ်ကကျီဘၣ်, နတထံၣ်ကကျီဘၣ် နတဲတဂ့ၤ, နမ့ၢ်တထံၣ်စၢၤလိာ်ဘၣ် ပှၤဘုၣ်ဘီသိၣ်န့ၣ်, ဟဲက့ၤတုၤဝဲဖဲဟံၣ်ဖးလၢ်န့ၣ် တၢ်တဲဝဲဒၣ် ပှၤဟံၣ်ဖးလၢ်န့ၣ် အဝဲကရၢဃာ်မုၢ်မုၢ်နီၢ်နီၢ်လီၤ, ဒ်သိးခံကထၢယဲန့ၣ်ဒၣ်. တဘျီန့ၣ် တၢ်တဲဝဲဒၣ် အဝဲဘံတ့ၢ်လၢပျံၤထးန့ၣ် မၤတၢ်မုၢ်မုၢ်နီၢ်နီၢ် ဟဲက့ၤဘုၣ်ဒီးဘီသိၣ်ဘျီန့ၣ် တၢ်တဲမုၢ်မ့ၢ်နၤခီ မုၢ်မ့ၢ်နၤန့ၣ် ပျၢ်လီၤဝဲလၢ ဒူပူၤတဝီပူၤနၤ အပှၤ ပျၢ်လီၤဒူပူၤတဝီပူၤန့ၣ် ပှၤဒူဖိတဝီဖိသ့ၣ်ပှၢ်ကတၢၢ်ထီၣ်ယလီၤနၤနၤ, ဒီးတၢ်အံၤဒီးမၤဒီးကလဲၣ် ဘီသိၣ်တၢ်ကဝဲၤဒီးပျၢ်လီၤလၢဒူပူၤလၢတဝီပူၤယဲဒုး ပှၤဒူဖိတဝီဖိပျံၤတၢ်လၢာ်လိၤမးတသ့တဘၣ်နၤ. တဘျီတဘျီတခီန့ၣ် တၢ်တဲဝဲဒၣ် အတၢ်န့ၣ် ဘၣ်တဘျီဘျီန့ၣ် ဘီသိၣ်တဒုန့ၣ် အတၢ်လီၤမၢ်ထီၣ်ထီၣ်လၢပှၢ်ပူၤန့ၣ် အတၢ်လီၤမၢ်အိၣ် ခံသီသၢသီလွံၢ်သီ, ပှၤဒူဖိတဝီဖိမ့ၢ်စးဖျိးတဝီသးပှၢ်န့ၣ် ဘီသိၣ်တဒုန့ၣ်လဲၤဖျိး တဲဝဲဒၣ်တၢ်ဟးအီၣ် ဟးကသုၣ်ကသီ ဟးဃုအီၣ်ဆူးအီၣ်ဆၣ်လၢခ့ပူၤလၢပှၢ်ပူၤမး တဲပလဲၤဝဲဒၣ်ယဲန့ၣ်. အဃိန့ၣ် ပှၤဒူဖိတဝီဖိအိၣ်ဒၣ်ဖဲတဝီတဖျၢၣ်နာ်က့သ့ၣ် ဘၣ်အိၣ်လၢတၢ်ပျံၤတၢ်ဖုးအပူၤလီၤ. လဲၤဖံးလဲၤမၤနာ်က့သ့ၣ်ဂ့ၤ ဘၣ်အိၣ်လၢတၢ်ပျံၤတၢ်ဖုးအပူၤလီၤ. ဘၣ်မနုၤ နၣ်ရံၣ်ဖဲလဲၣ် ဆၢကတီၢ်ဖဲလဲၣ် မုၢ်နံၤမုၢ်သီဖဲလဲၣ်ဒီး ဘီသိၣ်တဒုကကျးဝဲသ့ၣ်သ့ၣ်ဒီး အဝဲသ့ၣ်မ့ၢ်ပလီၢ်သးကိးမုၢ်ဆ့ၣ်ကိးမုၢ်ဂီၤ မၤကဒီးဖဲန့ၣ် တၢ်တဲတယံာ်တမီၢ်န့ၣ် ပှၤဒူဖိတဝီဖိဒီးအဖိအမါသ့ၣ်မတၤန့ၣ် ပၢ်ပာ်ဖိဒီးသးပှၢ်လဲၤတဲဝဲလံ, ပှၤတဲဒီးတဝီသးပှၢ်ဧၢ, နတၢ်နမၤကဒီးကလဲၣ်, အိၣ်ဒၣ်ဖဲဒူပူၤတဝီပူၤန့ၣ် နဟဲက့ၤကွဲဒီးဘီသိၣ်တဒုဒီး နဟးပျၢ်လီၤတလံလၢဒူပူၤတဝီပူၤဒီးတၢ်အံၤဒီး ကအီၣ်ဘၣ်ဖိဒီးပှၤကူပှၤကညီ နမၤယဲန့ၣ်သ့ဝဲလဲၣ်, ပှၤဟဲတဲဝဲဒၣ်အီၤန့ၣ် ပှၤဟဲတဲဝဲအီၤလီၤဝဲသူၣ်ဒိၣ်သးဖျိးနၤဧၢ, ကွၢ်လီၤဝဲပှၤဒူဖိတဝီဖိဒီး အဖိဒီးအမါန့ၣ် အဖိအမါသ့ၣ်တအဲၣ်ဒိးထီၣ်ခးဒိၣ်ဒိၣ်ယံၤဘၣ်, တၢ်မၤတၢ်န့ၣ်တဘၣ်အီၤမး, ဘၣ်ဆၣ်သနာ်က့န့ၣ် ကဲဒၣ်ပှၤကညီလၢပှၤသးက့ၣ်, တၢ်လၢပှၤသးက့ၣ်မ့ၢ်န့ၣ် တၢ်တဲဝဲဒၣ် နကတဲအီၤဖဲလဲၣ် ဖဲလဲၣ်အဘၣ်ဖဲလဲၣ်ဘၣ်န့ၣ် လၢအဝဲအဂီၢ်န့ၣ် တမ့ၢ်တၢ်လၢအဘၣ်ဘၣ်, ကွၢ်လီၤပှၤဒူဖိတဝီဖိန့ၣ် ဟဲ သုတဘၣ်လိၣ်တၢ်တဲအတဲစှၤရ့, ယကဲလၢတဝီသးပှၢ်နီၤ, ယမ့ၢ်ဝံၤန့ၣ်သုဝံၤလီၤ, နသုအိၣ်မ့ၢ်ဒူပူၤတဝီပူၤ ယပျၢ်လီၤမ့ၢ်ဘီသိၣ်တၢ်ကွဲးဖိလီၤ, အအ့ၣ်နသုတဒုတဂၤဂၤယီၤဧါ. ဒီးပှၤဒူဖိတဝီဖိတၢ်တဲအီၤ အ့ၣ်ဒုးအ့ၣ်ဘၣ်, တၢ်တဲအီၤတဝီသးပှၢ်ဒီး တၢ်ပပျံၤတၢ်ယဲတၢ်တဲအီၤ, သုတဘၣ်လိၣ်ပျံၤဘၣ်, သုတၢ်တဲအတဲစှၤတဂ့ၤ, ကဲလၢသုတၢ်လီၢ်တၢ်ကျဲန့ၣ်, ယမ့ၢ်ဝံၤန့ၣ်သုဝံၤ ယကဲတဝီသးပှၢ်နီၤတဝဲ. ပှၤဝဲတဲလီၤန့ၣ် ပှၤဒူဖိတဝီဖိဒီးပျံၤဘၣ်က့ၤ ဒီးတၢ်အူတၢ်ပီန့ၣ်နၤ, ဝါ, မ့မ့ၢ်လၢပကတဲမးဖုဘူၣ်ဂ့ၤဒီး ဂ့ၤဂုာ်မးခိအံၤလီၤ, အိၣ်လၢသးပူၤဆိကမိၣ်ဒၣ်ဒီး ကဆိကမိၣ်တၢ်မံၤမံၤယါဒီး ဝါနၤ, တဘျီန့ၣ် တၢ်တဲဝဲမၤကဒီးဖဲန့ၣ် တၢ်တဲဝဲဒၣ်မ့မ့ၢ်ဒ်သိးလၢတဝီဃၣ်ဃၢၤနာ်က့သ့ၣ်ဂ့ၤ, တၢ်တဲဝဲဒၣ်ဘီသိၣ်တဒုန့ၣ် လဲၤလူၤအ့ၣ်ပှၤကညီနၤဧၢ, လၢဒူပူၤတဝီပူၤဒီးတအ့ၣ်ဝဲတယံာ်ဘၣ်, လဲၤလူၤအ့ၣ်ဝဲဒၣ်လၢတဝီဃၣ်ဃၢၤဘၣ်ဃးလၢသရၣ်တၢ်အူတၢ်ပီန့ၣ်အိၣ်ဖဲလဲၣ်ဖဲလဲၣ်ဖဲလဲၣ်န့ၣ်, ဘၣ်ဃးလၢသရၣ်မီၤထိတီၤန့ၣ် ပျၢ်လီၤဝဲဒၣ်, မ့ၢ်အတၢ်ဟးအီၣ်ဝဲဒၣ်ပှၤကူပှၤကညီပှဲၤဂၤလံလဲၣ်, မ့ၢ်သရၣ်တၢ်အူတၢ်ပီပှဲၤဂၤလံလဲၣ်ဒီး ဝဲတယာ်တဘၣ်ဘၣ်နၤဧၢ, ဘၣ်ဆၣ်သနာ်က့န့ၣ် ဘၣ်တနၤန့ၣ် တၢ်တဲဝဲဒၣ် လၢမုၢ်ဟါလီၤထီၣ်ဖဲ 7 နၣ်ရံၣ်န့ၣ်လၢ 7 နၣ်ရံၣ်ဘျဲၣ်ဘျဲၣ်န့ၣ် တၢ်တဲဝဲ အဝဲတဲကျၢၤဝဲအဖိမါန့ၣ် တၢ်တဲအီၤ ကဲပိာ်မုၣ်ပှၢ် ဖိမုၣ်နီၤဖိခွါ, တမံၤမံၤတမံၤမံၤအံၤန့ၣ် တၢ်တနၤညါအံၤန့ၣ် သုတဘၣ်လိၣ်စံၣ်လီၤလၢကီၢ်လီၤဒ့တဂ့ၤအီၤ, သးကဘူၣ်ထီၣ်ကဘါထီၣ်တၢ်ကမၤထီၣ်တၢ်တကဲးမှဲဖိ, တဲကတၢၢ်ဒီးအဖိမါန့ၣ် က့ၤထီၣ်လၢဟံၣ်ပူၤဃီပူၤန့ၣ် က့ၤခးတံၢ်ဝဲကျၢၤလၢာ်ဘျီဒီး ကစၢ်အိၣ်ဝဲဖဲဟံၣ်ဖးလၢ်န့ၣ် တၢ်တဲဒ်သိးဒီးအဝဲကဆိးတံၢ်ဃာ်ဘီသိၣ်တဒုအံၤ, ဒ်သိးခါဆူမဲာ်ညါန့ၣ် မ့ၢ်ဘၣ်သးမၢမနုၤမနုၤလဲၣ် ဆိးတံၢ်ဃာ်တခီထြိမ့ၢ်န့ၢ်လီၤဒီး ကဂ့ၤလၢကစၢ်ဂီၢ်မး အိၣ် လၢန့ၣ် ပှၢ်ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤနၤ, တဂီၤနၤ, ဖဲမနၤကီးဒီး မ့ၢ်မတၤဒုကဲထီၣ် မတၤဒုကဲထီၣ်ဒီး ပှၤတတဲဝဲဒံးဘၣ်. ပတုၤလၢမုၢ်ဝါထီၣ်လီၤန့ၣ် အမါန့ၣ်ဂဲၤထၢၣ်လံ, အမါဒီးအဖိမါဂဲၤထၢၣ်လီၤကွၢ်ထီၣ်အ့ ဟဲထီၣ်ကွၢ်တိာ်ခိၣ်ဒီးဒါလီၤပာ်န့ၢ်ဝဲဒၣ်အဝၤဆ့ကူဆ့ကၤဆ့ဖိယာ်ဖိ သ့ၣ်တဖၣ်န့ၣ် အတၢ်အိၣ်လီၢ်လီၤ, လီၤဃာ်လၢပှၤတလုာ်ဘၣ်ဒံးဘၣ်နၤ, ပှၤတဟဲက့ၤထီၣ်လၢဟံၣ်ပူၤနၤ, ကိးကၠီဝဲ ပှၤဖိပှၢ်, ပှၤဖိပှၢ်, အိၣ်ဘှဲယုၢ်, အဝၤန့ၣ် တၢ်တဲဝဲတၢ်တကိးဆၢလၢၤဘၣ်နၤ, တဘျီကွဲသးလၢအဝဲဒၣ်, အဝဲဒၣ်တဘျီဒီးဝဲကွၢ်လီၤတၢ်လံဖးလၢ်နၤ, ဘျီအဝဲလဲၤလီၤဃီဒီး ဆဲးဆဲးဆဲးထံၣ်လၢဟံၣ်ဖးလၢ်န့ၣ် အဝဲကိးပသူလံ, ကိးပသူဒီးဝဲသးပ့ၤနီၣ်ဝဲသးနၤ, ဖဲအဝဲကိးပသူသးပ့ၤနီၣ်သးခါန့ၣ် တၢ်တဲအဖိမုၣ်ဝဲကိးဒီးအဖိခွါတဂၤန့ၣ် တၢ်ဟဲစံၣ်လီၤလံ, မိၢ်မိၢ်ဘၣ်လီၤထွဲ, ဟဲစံၣ်လီၤတူၢ်တူၢ်တူၢ်စ့တုၤလီၤန့ၣ် ထံၣ်အမိၢ်သးပ့ၤနီၣ်သးဒီး ကွၢ်ဖဲတၢ်မဲာ်ညါတကုာ်န့ၣ် တၢ်သွံၣ်တၢ်သွံၣ်လဲၤလဲၤ, ပှၢ်ဘျီန့ၣ် အဖိမုၣ်ဒီး ဖိခွါနာ်က့သ့ၣ် တနီၤတကၠိကၠိမၤက့ၤသ့မၤက့ၤတဘၣ်လၢၤဘၣ်, ထံၣ်ဒီးဝဲပၢ်ကၠိၣ်တကၠိၣ်န့ၣ် တၢ်တဲပှ့ၢ်ဒီးလီၤပျံၤလီၤဖုးဒီးဘၣ်ဘၣ်သ့နကွၢ်ဒီးဂ့ၤနၤ, ပှၢ်တဘျီန့ၣ် အဝဲဒီပုၢ်ဝဲၢ်ခံဂၤန့ၣ် ဝံၣ်ကသွံၣ်ဝဲအမိၢ်န့ၣ် ဝံၣ်ကသွံၣ်တရူး ဝံၣ်ကသွံၣ်တရူးတဖျၢၣ် အဖိန့ၣ် အမိၢ်နီၣ်ထီၣ်သးန့ၣ် အမိၢ်နီၣ်ထီၣ်သးန့ၣ် အမိၢ်ဟီၣ်ညါလဲၤလိၤ မၤသ့မၤတဘၣ်ဘၣ်, တဘျီအမိၢ်တဲအီၤန့ၣ် ကွၢ်ဝဲဖိခွါတဂၤန့ၣ် ကဲဖိခွါ, တမံၤတမံၤလဲၤကိးန့ၢ်ဝဲဖုဘူၣ်ဂ့ၤတထံၣ် မ့ၢ်ဟဲလၢတဘျီဘိ တၢ်တဲအီၤ တဘျီန့ၣ် တၢ်တဲအဖိခွါန့ၣ် ခးချံတဘၣ်ဘၣ် စံၣ်ယၤလီၤန့ၣ် လဲၤစံၣ်ဒီးတစံၣ် လဲၤစံၣ်ဒီးလဲၤစံၣ် ပှၢ်သးကိၢ်သးဃဲၤလဲၤစံၣ်လၢကျဲန့ၣ် ပှၤဒူဖိတဝီဖိကွၢ်အီၤ ဖလီၤတၢ်တဲအီၤဖိဒိၣ် လဲၤစံၣ်ဘျီဒ်တဲ အဝဲတဲတချုးဘၣ် နတလီၤဘှံးလီၤတီၤန့ၣ် တၢ်ဂ့ၢ်တၢ်ကျိၤရ့ဒိၣ်ဧဲ လဲၤစံၣ်ညါတူၢ်တူၢ်တုၤဝဲဒၣ်လၢ ဖုဘူၣ်ဂ့ၤဟံၣ်ခီၣ်ထံးဘျီဒီး ကိးကၠီဝဲဖု ဝဲဖု ဝဲဖုဘူၣ်ဂ့ၤန့ၣ် ဘၣ်လၢအဝဲနီၣ်တသး အဝဲပျၢ်မဲာ်ပျၢ်နါထိးမ့ၢ်ထိးခီခါနီၤ အိၣ်ခီခီခီ ပျၢ်မဲာ်ပျၢ်နါစဲးဖိတဝဲ အဝဲပျၢ်မဲာ်ပျၢ်နါပျၢ်ကရီကဒါဝဲဝံၤဘျီဒီး အဝဲဟဲထီၣ်ဝဲလၢတိာ်ခိၣ်နၤ ဟဲထီၣ်တိာ်ခိၣ်လီၤကွၢ်လီၤဘၣ်ဖဲ သရၣ်မီၤထိန့ၣ် ဖိခွါန့ၣ် ဒီးဖလီၤတၢ်လံ နဟဲစံၣ်မၤကိးပသူကိးပတီၤလၢဂီၤနၢ်က့ၤဘၣ်လီၤဖုတဲ ယပၢ် ယပၢ်ဖုတဝဲ ယပၢ်တဝဲ ဟါ နပၢ်ဘၣ်လီၤ တဲကတၢၢ်လီၤဒီး ပှၢ်ဖုဘူၣ်ဂ့ၤန့ၣ် အဝဲဟဲစံၣ်လီၤဖဲဟံၣ်ခီၣ်ထံးနၤ ဟဲစံၣ်လီၤဟံၣ်ခီၣ်ထံးလီၤဒီး ပှၤဒူဖိတဝီဖိထံၣ်ဒီးလၢတၢ်ကတီၢ်ထံးဖဲန့ၣ် အိၣ်လွံၢ်ဒီးယဲၢ်ဂၤက့ ဘျီပှၤဟဲဝဲဖိအီၤန့ၣ် ပှၤဟဲဝဲဖိလီၤဖုဘူၣ်ဂ့ၤတၢ်တဲအီၤဖဲလဲၣ် တၢ်တဲအီၤတၢ်လံ ဒီးမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလၢဖုတဲ ပှၤအဝဲကသးကိၢ်သးဃဲၤ ကသးမၤတဘၣ်နၤဒ်ခံဘိဟဲစံၣ်တပှၢ်တၢၢ်န့ၣ် ဖုဘူၣ်ဂ့ၤတၢ်တဲအီၤ မၤဘှဲဘှဲ မၤဘှဲဘှဲဖုတဲ ပာ်ဆူၣ်ထီၣ်သး ပာ်ဆူၣ်ထီၣ်သး အိၣ်ဘှံးအိၣ်သါဆိဘၣ်စၢၤ တုၤလၢအဝဲပာ်ဆူၣ်ထီၣ်သးတၢ်ဘှံးတၢ်တီၤလီၤမၢ်တစဲးဖိလီၤန့ၣ်န့ၣ် တဲဝဲဒၣ်ဖုဘူၣ်ဂ့ၤန့ၣ် ပှၤတၢ်တဲအီၤဖု သးပၢ်တဲဝဲဒၣ် ဒီးနပၢ်ဘၣ်လီၤဖုတဲ သးပၢ်တဂၤတၢ်သံလံ တၢ်တဲအီၤ နပၢ်သံလံ ဒီးနပၢ်လဲၤသံလၢကျဲဒ်လီၤဖုတဲ ပှၢ်တယာ်တဘၣ်ယိၣ်ဘၣ် ဖဲမဟါကီးတဟါန့ၣ် တၢ်ဖဲမနၤကီးတနၤန့ၣ်ဒီး အတဲပျးဝဲဒီးပမိၢ်ပၢ်န့ၣ် သးဒီးသးမိၢ်န့ၣ် ထွဲဒၣ်တၢ်နးနးညါန့ၣ် သုတဘၣ်လိၣ်စံၣ်လီၤလၢကီၢ်လၢဒဲရ့ၣ် သးကဆိးတံၢ်ဃာ်ဘီသိၣ်တဒုအံၤ ထွဲမၤကဒံမၤကဒါဒီး ပတုၤလၢမုၢ်ဝါထီၣ်ပစံၣ်လီၤကွၢ်ဒီးသးပၢ်န့ၣ် အတၢ်သံဝဲလံ တၢ်တဲ အဝဲတဲပျးကီးဟီၣ်ပျးကီးခီနၤ ဖုဘူၣ်ဂ့ၤန့ၣ် ဂံၢ်ဂုာ်မၤခိၣ်နၤတဘျီန့ၣ် တဲဒၣ်ပှၤ တၢ်အံၤယကွၢ်ဖးယံာ်လံ အတၢ်ဂ့ၢ်တၢ်ကျိၤဝဲဒီး ကကဲထီၣ်သးတနံၤနံၤ တနံၤနံၤ ယကွၢ်ကၠိၣ်ဘၣ်ဖးယံာ်လံ တၢ်တနံၤညါန့ၣ်ကဲထီၣ်သးလံမး ကဲမ့ၢ်န့ၣ်ဒ်ဒၣ်တမံၤမံၤတမံၤမံၤဒီး ဖုတဲ ကဲ ဖုကလဲၤလၢနဟံၣ်ဒံး ဘျီကွၢ်ဃီၤပှၤတဝီဖိခဲဒၣ်မ့ၢ်သးန့ၣ် ကဲတၢ်လံ နလဲၤကိးန့ၢ်တဝဲ မိၤဆိကၠီၤဃၢထံၣ်နီၤ ဖိဒိၣ်အဝဲဒၣ်ဖိဒိၣ်န့ၣ် တၢ်တဲအီၤနဟါ တဲကတီၢ်လၢပှၤတဝီဖိန့ၣ် လဲၤစံၣ်ကိးမိၤဆိဖးကၠီၤဃၢန့ၣ် တမီၢ်တဝီသးပှၢ်န့ၣ် ဟဲဒီးပှၤဒူဖိတဝီဖိတဒူၣ်န့ၣ် အဝဲလဲၤ လဲၤလဲၤတုၤဒၣ်ဖဲသရၣ်မီၤထိဟံၣ်ဃီထံးနၤ တုၤဖဲသရၣ်မီၤထိဟံၣ်ဃီထံးန့ၣ် ပှၤဒူဖိတဝီဖိတနီၤနီၤလဲၤထံၣ်ဒ်ပူၤ ဘိဘိကဘီဒီး ကွၢ်ဝဲဒၣ်သရၣ်မီၤထိန့ၣ် အတၢ်ခိၣ်သၣ်ဃံတဖျၢၣ်န့ၣ် မဲာ်သၣ်ချံအိၣ်ညါဘှဲကတဲာ် နကိာ်ပူၤအီထီၣ်နၤ တဘျီန့ၣ် အတၢ်ထီၣ်က့ၤလၢအစုလၢန့ၣ်တကုာ် အခီၣ်လၢန့ၣ်တကုာ် အမိၢ်လံၤမိၢ်ပှၢ်န့ၣ် လီၤကရူၢ်လီၤကရဲ ဖ့တၢ်ခိၣ်တၢ်ဃၢၤန့ၣ် တၢ်တဲဝ့ၢ်တၢ်သူၣ်ညါဂီၤပာ် တလီၤဆီဒီးဝဲတၢ်တဲဝဲဒၣ် ပှၤဒိလီၤကျီၢ်ပှၤဒိလီၤပနၢ်ဘၣ်. မ့မ့ၢ်လၢပှၤဒိလီၤကျီၢ်ပှၤဒိလီၤပနၢ်န့ၣ် ကွၢ်ဘူၣ်ဒံး ဆၣ်ဖိကီၢ်ဖိန့ၣ် အတၢ်လၢပှၤကညီအံၤ ပၢၢ်တတွဲ နၢတထံၣ်န့ၣ် နၢဆံန့ၣ်န့ၣ် ပှၤပှၤလဲၤကွၢ်တၢ်တနီၤနီၤ ပှၤဘှီမးယၤ ဒီတဝီသးကွၢ်န့ၣ် ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီဒၣ်. တၢ်မၢဘီသိၣ်တဒုန့ၣ် အတၢ်တအိၣ်လၢၤဘၣ် ပှၤဘံလၢပျံၤထးန့ၣ် အတၢ်လီၤဃဲၣ်လံ. တကၠိၢ်ဖိလီၤဒီး ပှၤမိၤဆိဖါကၠီၤဃၢၣ်ဟဲတုၤလံနၤ အညၣ်ပှၢ်ပှၤကညီဘူးဒီးလၢ 40 40 ဘျဲၣ်ဘျဲၣ် 50 ယ့ၢ်လီၤ. ဟဲတုၤဒီးဘျီဒီး ဖျီၣ်တၢ်တၢ်ဖါတံၢ် ဟဲကိးတဝီသးဝဲ ဟဲကိးဝဲဒၣ် ဖုဘူၣ်ဂ့ၤန့ၣ် ပှၤဖုဘူၣ်ဂ့ၤကွၢ်လီၤ ဖဲလဲၣ်တၢ်တဲအီၤဖိဒိၣ် ဝါ နကွၢ်ကၠီၤဒ်ဒ်ဒဲး မ့ၢ်မတၤဒုးတၢ်ဂ့ၢ်တၢ်ကျိၤဟါလဲၣ် နကွၢ်ဒ်အံၤဒုးပှၤ မ့ၢ်ဘၣ်ဃးလၢသရၣ်မီၤထိဒီးတၢ်သံလံ. ပှၤတၢ်တဲဝဲဒၣ်မိၤဆိဖါကၠီၤဃၢၣ်န့ၣ် အဝဲကွၢ်ဃီၤဝဲဒၣ်ယၢ်ဃီ ဟးလူၤစၢ်ကွၢ်တၢ်လၢတၢ်ခိၣ်တၢ်ဃၢၤန့ၣ် ပှၤတၢ်လီၤတိၢ်လီၤဆီဘၣ်လၢအဂီၢ်ယဲနၤ ကွၢ်တၢ်ဘၣ်ဃးလၢအသးပူၤန့ၣ် အဝဲဆိကမိၣ်ဒၣ် သရၣ်မီၤထိအံၤ ကဲဒၣ်ပှၤကညီတဂၤလၢအိၣ်ဒီးတၢ်အူတၢ်ပီဖးဆူၣ်ညါဒီး အိၣ်ကလီကလး အိၣ်ဒၣ်ဒ့ကျီဒ့ကျါ ဘီသိၣ်တဒုကအီၣ်ယဲန့ၣ်ဒုး တမ့ၢ်တၢ်လၢအညီဘၣ်. နကွၢ်ခံမံၤတမံၤန့ၣ် တၢ်တဲဘၣ်ဃးသရၣ်ကၠီၤထိန့ၣ် သရၣ်မီၤထိန့ၣ် အဝဲဘူၣ်တၢ်ဘါတၢ်တၢ်လီၢ်တတီၤန့ၣ်ဒီး အဝဲဘံတံၢ်ဃာ်ဘီသိၣ်တဒုန့ၣ် တၢ်ဒ့ၣ်စၢၤန့ၣ် အိၣ်ညါဖးယံၤဖိညါက့ၤ. ခံမံၤတမံၤဒီး လၢဘီသိၣ်အပျံၤထးတဘိန့ၣ်ဒီး အတၢ်အိၣ်ဖုးယံၤလီၤ. ဘီသိၣ်ကဟဲတဖိအ့ၣ်အီၤယဲန့ၣ်တသ့ဘၣ်. ဟဲတမံၤန့ၣ်မ့ၢ်ဒီး ကျဲအိၣ်ဒၣ်တဘိလီၤ. တၢ်ဆိကမိၣ်မ့ၢ်တကမၣ်ဒီး မ့ၢ်လဲၤဒိးသံလိာ်သးလၢဘီသိၣ်အီၤဒီး ကအိၣ်တကၠိၢ်ကၠိၢ်နၤဧၢ. ကွၢ်တၢ်အိၣ်သးဝဲဒၣ်ပှၤနၤ တမ့ၢ်တၢ်လၢနီၢ်မၢလၢၤဘၣ်. ကွၢ်ဒီး ဂံၢ်မးခိၣ်ညါ တဘျီဒီး အဝဲဟးလူၤစၢ်ကွၢ်တၢ်တဖၠၣ်ဖိလီၤဒီး အဝဲဟဲက့ၤထီၣ်လံ. ဟဲက့ၤထီၣ်လၢအဝဲကွဲးတၢ်ဖု ဘူၣ်ဂ့ၤန့ၣ်လၢတၢ်ချၢနၤ ဝဲတၢ်တၢ်ဖု တၢ်ဖု ဟဲထီၣ်လၢတၢ်ချၢကဲဝဲ တဘျီန့ၣ် တၢ်တဲဖုဘူၣ်ဂ့ၤန့ၣ် လဲၤထီၣ်တၢ်ချၢနၤ တၢ်တဲအီၤဖဲလဲၣ်ဖိဒိၣ် နကွၢ်တၢ်အိၣ်သးမၤသးယီၤလီၤဒ်တဲ ဝါနၤ တၢ်တဲအီၤဖု တၢ်တဲအီၤဖါတံၢ်ဧၢ တၢ်အိၣ်သးဝဲဒီး ပှၤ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  တမ့ၢ်လၢတၢ်ကဘၢဘၣ်. တၢ်ခါဒ်သးတဲလီၤတံၢ်တဘၣ်ယံၤဘၣ်. သးကွၢ်န့ၣ် တၢ်ခါဒ်တမ့ၢ်ဒ်သိးတၢ်မုၢ်ဆ့ၣ်မုၢ်ဂီၤဘၣ်. ဘၣ်မနုၤသရၣ်မီၤထိအံၤဒီး ကဲဒၣ်ပှၤကညီတဂၤလၢပှၤအိၣ်ဒီးပှၤတၢ်အူတၢ်ပီဧါ. အခံမံၤတမံၤဒီး အဝဲဘံတံၢ်အဘီသိၣ်န့ၣ် တၢ်ဒ့ၣ်စၢၤန့ၣ် ဖးယံၤညါဒီး ဘီသိၣ်ဒုန့ၣ် ဟဲအီၣ်ဒီးကန့ၢ်ကတုၤဝဲလဲၣ်. ဘၣ်ဆၣ်သနာ်က့ဒီး ဘီသိၣ်တဒုန့ၣ်ဒီး ဘၣ်သ့ၣ်ကကဲထီၣ်က့ၤဘီသိၣ်ဝံနၤ တဲလီၤတံၢ်တဘၣ်ဘၣ် တၢ်တဲအီၤ ပှၤ မ့မ့ၢ်လၢဖုဘူၣ်ဂ့ၤန့ၣ် ဆိကမိၣ်တၢ်ယၢ်ဟီ အတဲဝဲဒၣ်သးဒ်သးဆိကမိၣ်ယဲန့ၣ်ယလီၤနၤ တၢ်တဲအီၤဖုဒဲး. ဘၣ်မနုၤဃိလဲၣ် ဘီသိၣ်ဒီးပှၤဘံတံၢ်ဒီးပျံၤထးဒီးပျံၤထးဖုကလီၤဒီး လၢပှၤသရၣ်မီၤထိန့ၣ် အိၣ်တၢ်လီၢ်န့ၣ် ဖးယံၤဖိညါတၢ်ပတီၢ်ခိၣ်ဝဲန့ၣ် မ့တမ့ၢ်ဒ်ကျဲတဘိကဘၣ်လဲၤဒိးသံလိာ်သးလီၤ. ဒီးပှၤကညီ ပှၤကညီကလဲၤဒိးသံလိာ်သး ဘီသိၣ်ယမ့ၢ်မ့ၢ်ဒီးယယၤ မ့ၢ်ဘီသိၣ်ဒုန့ၣ် ဘၣ်ဒီးတၢ်ကဝံနၤတၢ်တဲတဘၣ်ဘၣ်. ဘၣ်မနုၤဃိလဲၣ် တၢ်ယဲန့ၣ်ဝံၤလီၤဒီး ဝါမိၤဆိဖါကၠီၤဃၢၣ်န့ၣ် ဖါတံၢ်ဖါကၠီၤဃၢၣ်ဒီး ဝဲဆိကမိၣ် လၢအိၣ်တနံၤန့ၣ် ဖဲမဟါတသီခံသီန့ၣ် တၢ်တဲအီၤဖု သးလဲၤတၢ်လၢပှၤတဝီလၢန့ၣ်တဖျၢၣ်န့ၣ် သးနၢ်ဟူလၢတဝီသးပှၢ်န့ၣ်အတၢ်သံ, တဝီသးပှၢ်န့ၣ်အတၢ်သံန့ၣ် တၢ်တဲဝဲဒၣ်ဘီသိၣ်လဲၤလီၤတဒုန့ၣ် အတၢ်တလဲၤန့ၣ် တမၤစိၤမၤစဲးပှၤဒူဖိတဝီဖိလၢတၢ်ခိတၢ်ဃၢၤနီတမံၤမံၤဘၣ်. လဲၤထီၣ်မၤသံတဝီသးပှၢ်န့ၣ် ခံမံၤတမံၤတဝီသးပှၢ်န့ၣ် အတၢ်အိၣ်ဒီးတၢ်အူတၢ်ပီဖးန့ၣ်လီၤ. တုၤလၢလဲၤထီၣ်မၤသံဝံၤန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ဟဲလူၤခးလၢကျိလၢဝါလီၤနီၢ်တူာ်နီၢ်တီၢ်, တၢ်တဲဝဲဒၣ်ဘီသိၣ်တဒုန့ၣ် အသွံၣ်တတိတလီၤကၠီဘၣ်. မ့ၢ်ဘီသိၣ်တဒုန့ၣ် သးတၢ်ဆိကမိၣ်မ့ၢ်တကမၣ်ဘၣ် သးမ့ၢ်ထိၣ်သတြီၤကဒီးဒီး ပဒူပတဝီဒီးတၢ်ကဲထီၣ်သးဒု ဘၣ်ဘၣ်တဘၣ်ဘၣ်ဒီး ဘီသိၣ်တဒုန့ၣ် ကဘၣ်ဝဲဒၣ်သရၣ်မီၤထိအဘီသိၣ်လီၤ. ဘၣ်မနုၤဃိလဲၣ် အပျၢ်လီၤဝဲဒၣ်ဘၣ်တဘျီခီန့ၣ် အတၢ်လီၤမၢ်လၢခံသီသၢသီန့ၣ်, ခံမံၤတမံၤန့ၣ် သရၣ်မီၤထိန့ၣ် အဝဲဂဲၤတၢ်အူတၢ်ပီလၢအသူတကလုာ်ယဲၢ်. အဃိန့ၣ် အဝဲသူၣ်က့ၣ်ဒီးသးက့ၣ်ဒီးဒီး ကပျၢ်လီၤဝဲဒၣ်ဟးလူၤမၤသံဝဲပှၤကူပှၤကညီ, လူၤမၤသံပှၤကူပှၤကညီမ့ၢ်အါထီၣ် ဘီသိၣ်တဒုန့ၣ် ဟးအီၣ်ဒၣ်ပှၤကူပှၤကညီန့ၣ် သံပှဲၤဂၤပှဲၤဂၤ, ဒီးသရၣ်တၢ်အူတၢ်ပီန့ၣ်ပှဲၤဂၤပှဲၤဂၤ, အါတက့ၢ်လၢပှၤသံဆူၣ်သံကၠီၤလဲၤလဲၤလီၤ. အဃိန့ၣ် တၢ်သ့တရၢန့ၣ် အဝံအကလၤန့ၣ် အိၣ်ဒီးဖဲဘီသိၣ်တဒုန့ၣ်အလိၤဒီး ဘၣ်ဒီးအိၣ်တနၤန့ၣ် ဖဲမနၤကီးဒီး မ့ၢ်သရၣ်မီၤထိန့ၣ် ကဆိးတံၢ်ဃာ်ဆိးတန့ၢ်ဘၣ် ခီဖျိလၢဘီသိၣ်ဒုန့ၣ် အတၢ်စိတၢ်ကမီၤဆူၣ် ဟဲကဲထီၣ်သးသံ ဟးအီၣ်သံတၢ်ဘၣ်ဃးလၢသရၣ်တၢ်အူတၢ်ပီအါတလၢလီၤန့ၣ် အတၢ်စိတၢ်ကမီၤကဆူၣ်န့ၢ်သရၣ်မီၤထိဧါ. အဃိန့ၣ် သရၣ်မီၤထိန့ၣ် ပၢၤသးတန့ၢ်အီၤဒီး လဲၤဃီၤလၢဘီသိၣ်ဒုန့ၣ် ဘၣ်သ့ၣ်သ့ၣ်သ့လီၤ. ခံမံၤတမံၤန့ၣ် ဘီသိၣ်ဒီးပှၤဘံတံၢ်ဒီးပျံၤထးဒီးအိၣ်ကစၢ်ကလီၤဃဲယဲန့ၣ်တသ့ဘၣ်. တဲဝဲဒၣ်ဘီသိၣ်တဒု သးတၢ်ဆိကမိၣ်မ့ၢ်တကမၣ်အီၤဒီး ကဘၣ်ကဲထီၣ်ဘီသိၣ်ဝံနၤလီၤ တၢ်တဲအီၤဖု ဝါ နဖုဘူၣ်ဂ့ၤန့ၣ် ကနၣ်ထံထီၣ်ယၤဟီ, အလီၢ်လၤအိၣ် တၢ်တဲအီၤဖုလံကဲ, တမံၤမံၤတမံၤမံၤနီၤဖုတဲ, တၢ်ဂ့ၢ်တၢ်ကျိၤကဲဒ် ပတထံၣ်လၢပမဲာ်သၣ်ဘၣ်ဒီး ပကတဲလၢတၢ်ဂ့ၢ်နီၢ်ကီၢ်ခဲလၢာ်ဒီး ပတဲတသ့ဘၣ်. အဃိန့ၣ် ပကလဲၤစးကွၢ်လၢအမါဒံး, အဃိန့ၣ် တၢ်ဂ့ၢ်တၢ်ကျိၤကဲသးဖဲပတၢ်ဆိကမိၣ်တခါန့ၣ် ဟဲတဲပၠးဒံးပှၤဒူဖိတဝီဖိတဂ့ၤဘၣ်ဖုတဲ တဲကတၢၢ်လီၤန့ၣ် အဝဲသ့ၣ်ခဲန့ၣ် ဟဲက့ၤဃီဒီး, ဟဲက့ၤဃီၤလီၤ ဟဲက့ၤတုၤအီၤဖဲသရၣ်မီၤထိမါအိၣ်န့ၣ် တၢ်တဲအဖုဘူၣ်ဂ့ၤန့ၣ် တၢ်တဲအီၤန့ၣ် ကဲတၢ်တဲအီၤဖိဒိၣ်မုၣ် ဘၣ်လီၤဖု, တမ့ၢ်ဘၣ်ဝဲဒၣ်ဖုဒဲး, ဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲသးယီၤခီၣ်ထံးခီၣ်ဘိမုၢ်ဟါလီၤန့ၣ်, ဒီးမ့ၢ်မုၢ်ဟါလီၤန့ၣ် တၢ်တဲအီၤဖု, ဒီးသးဝၤတဂၤဒီးမၢသးက့ၤထီၣ်လၢသးဒံၣ်သးဖိလၢဟံၣ်ပူၤဃီပူၤ တဲဝဲဒၣ်လၢတၢ်မ့ၢ်ကဲသးမံၤမံၤန့ၣ် ဟဲလီၤလၢဟံၣ်ခီၣ်ထံးရ့ၣ်, သးကထုကဖၣ်သးကမဲာ်သးကဆိးတံၢ်ဃာ်ဘီသိၣ်တဒုအံၤ ဝဲဒၣ်ဒီးပတဆိကမိၣ်ဆိကမးတၢ်နီတမံၤဘၣ်, ပဒီဖိမိၢ်သၢဂၤဒီး ပက့ၤထီၣ်ဖဲဒၢးကိးပူၤန့ၣ် က့ၤဖဲဒၢးကိးပူၤန့ၣ် ပက့ၤမံဝဲန့ၣ်, က့ၤမံန့ၣ် တၢ်တဲမံဒီးတၢ်န့ၣ် စ့စ့မီၢ်လၢတယၤတဘၣ်ဘၣ်, တၢ်တဲသးနီၣ်ထီၣ်သးဒီးလၢဖးဖီမုၢ်တကွၢ်မုၢ်ဒီး သးတထံၣ်လၢသးဝၤန့ၣ် တၢ်ဟဲက့ၤထီၣ်ဒံးဘၣ်. အဃိဘျီန့ၣ်ဒီး သးဆိကမိၣ်သးမ့ၢ်သးဝၤမ့ၢ်အမၤမနုၤလဲၣ်မၤမနုၤလီၤ, သးကဂၢၤကထၢဒီး, တဘျီန့ၣ် အတၢ်ဟဲက့ၤထီၣ်လၢဟံၣ်ပူၤတခါသီၣ်ပြဲး ပြဲး မ့ၢ်မတၤဒုမတၤဒုဟဲထီၣ်သးတယၤတဘၣ်ဘၣ်, တၢ်တဲအီၤဖု သးဆိကမိၣ်လၢသးဆိကမိၣ်လၢသးဝၤလီၤ. သးဆိကမိၣ်သးဝၤဟဲက့ၤထီၣ်မံအီၤသ့, ဘျီသးဆိကမိၣ်ဆိကမးနီတမံၤလၢၤဘၣ် သးက့ၤမံဒၣ်ဒီး, က့ၤမံဝံၤဒီးပၢၢ်တုၤလၢမုၢ်ဝါထီၣ်ဒီး သးစံၣ်လီၤကီၢ်လၢန့ၣ်ဒီး ဒ်သိးနထံၣ်တခါအံၤလီၤ, တၢ်တဲအီၤဖု ပှၤဝဲဟီၣ်နၤဟီၣ်လီၤဒ်န့ၣ် ပှၤဖးဒူဖုအဖိဖဲတၢ်ကိၢ်တၢ်ဃၢၤန့ၣ် သီၣ်ထီၣ်ပလၢပလၢ်တဲပိၢ်တဲပှၢ်ပတူးပတ့တၢ်လံနၤဧၢ, ပှၤလၢအကျါတၢ်တဲထီၣ်ဝဲဒၣ်နၤ, အ့ ဒ်အံၤဒ် ပှ့ၢ်ဘီသိၣ်အီၣ်ဒီးပှၤကညီလၢဒ်မၤဒီးကလဲၣ်, အီၣ်ဒီးပှၤကညီရၤဘၣ်လၢတဝီသးပှၢ်ဒီး အအံၤတဝီသးပှၢ်တအိၣ်လီၤဒ် မတၤဒုကပြၢကပြးက့ၤတၢ်တခါလီၤနၤဧါ တဲဝဲဝံၤလီၤဒ် လၢအဂၤတဂၤဒီး တၢ်တဲဒီး အၢဒီး ဘီသိၣ်အံၤဒ်အီၣ်ဒီးလၢပှၤကူပှၤကညီဒီး ပၢ်တၢ်တခါဆူမဲာ်ညါဒ် ဘီသိၣ်တဒုမ့ၢ်အသံအမူဒ် ပတယာ်တဘၣ်ဒံးဘၣ်, ယၤတအိၣ်ဘၣ်တခါခါအံၤန့ၣ်, ဒီးတုၤမ့ၢ်အီၣ်ဘၣ်ပှၤကူပှၤကညီလံဒီး ခါဆူမဲာ်ညါဒီး ကအီၣ်ဒံးပှၤကူပှၤကညီဒီး ပတယာ်တဘၣ်ဘၣ်, ပအိၣ်ဒၣ်ဖဲဒူပူၤတဝီပူၤသ့ၣ်တဖၣ်မ့ၢ် ပကမၤကဒီးကလဲၣ်ဒ်အံၤဒီး အိၣ်နၤ တဝီသးပှၢ်ဒီးတအိၣ်လၢၤတဝဲ, တဲယဲန့ၣ်ဝံၤလီၤန့ၣ် ပှၤတၢ်တဲဝဲဒၣ် မ့မ့ၢ်လၢဖုဘူၣ်က့ၤန့ၣ် အဝဲဆိကမိၣ်တၢ်ယါဟီ, ယါဟီ, ပှၤမ့ၢ်တမ့ၢ်ယဲနၤဧၢ, ဘီသိၣ်အံၤတုၤမ့ၢ်အီၣ်ဒၣ်ပှၤကူပှၤကညီလံဘျီဒီး ခါဆူမဲာ်ညါဒီး ကဟဲက့ၤအီၣ်ဒီးပှၤကူပှၤကညီစံးစ့မီၢ်လၢတဲလီၤတံၢ်တဘၣ်ဘၣ်. အဃိန့ၣ် ဘၣ်ဆၣ်သနာ်က့ဒီး ကျဲထီၣ်ခံဘိလီၤ, တဝီသးပှၢ်ဒီးတအိၣ်လၢၤဘၣ်. အဃိန့ၣ် တၢတဘီဒ်န့ၣ် ဖဲတဝီသးပှၢ်တအိၣ်တဘၣ်အဆၢကတီၢ်ခါန့ၣ် သးကဘၣ်က့ၤကဲဒၣ်တဝီသးပှၢ်တကၠိတလီၢ်အသး, ခံကျဲခံဘိတဘီဒ်န့ၣ် ဘၣ်မနုၤသးကဘၣ်ပျဲကဲဒၣ်ဘၣ်ဃးလၢဖုလံၤကၠီတခွါတဂၤန့ၣ်ဟီ, ကၠီတခွါန့ၣ် ဘၣ်ဃးလၢကဲဒၣ်မိၤဆိဖးဒိၣ်ဖးန့ၢ်တဂၤယလီၤ ပှၤတဂၤန့ၣ်. ဘၣ်ဆၣ်သနာ်က့န့ၣ် စးထီၣ်မ့ၢ်လၢအပၢ်သံတဘျီဒ်န့ၣ် ဘၣ်မနုၤဖဲပှၤဃုယွဲတဝီသးပှၢ်န့ၣ် ဖဲသရၣ်မီၤထိအနၢၤခါန့ၣ်မး အဃိန့ၣ် ဘၣ်ဃးလၢကၠီတခွါအပၢ်န့ၣ် အတၢ်သံသတူၢ်ကလာ် သံလၢမတၤဒုဃိလၢတယာ်တဘၣ်ဘၣ်. အဃိန့ၣ် တုၤမ့ၢ်အဝဲဒၣ်ကၠီတခွါအပၢ်သံလီၤန့ၣ် ကၠီတခွါန့ၣ် တၢ်တဲဝဲဒၣ်တၢ်ဟးလၢခ့ပူၤပှၢ်ပူၤန့ၣ် လၢဟးဖးယံာ်ကံ တလါမးဟဲက့ၤဟးတဘျီ, တလါမးဟဲက့ၤဟးတဘျီလီၤ. အံၤဒီးအတၢ်တဟဲက့ၤတဘၣ်ဒီး သးကပာ်လၢဒူတဝီသးပှၢ်ဒီး သးပာ်တသ့တဘၣ်နၤ. သးကွၢ်ထီၣ်လၢဖိဒိၣ်လၢမိၤဆိဖါကၠီၤဃၢၣ်တဂၤဒီး သးမ့ၢ်ပျဲထီၣ်တဝီသးပှၢ်ဒီး ပှၤတဂၤဝဲတနၤတအိၣ်ဘၣ်. အန့ၣ်အဲၣ်ဒိးတၢ်သဘျ့, အဲၣ်ဒိးဟးတဂၤလဲၤတဂၤလီၤ. ပှၤဝဲအံၤန့ၣ် ကဲတဝီသးပှၢ်တမုာ်ဘၣ်. မ့ၢ်ကဲဒီးတဝီသးပှၢ်န့ၣ် ပှၤဘၣ်ဝံဘၣ်ယိးတၢ်အါ ဘၣ်ကွၢ်ထွဲဒီးပှၤကညီဂၤအါ. အဃိန့ၣ် တၢ်တမုာ်ဘၣ်ဘၣ်နၤ. တဘျီမၤသ့မၤဘၣ်ဘၣ်. တဘျီန့ၣ် တၢ်တဲဝဲဒၣ်ဖုဘူၣ်ဂ့ၤန့ၣ် တဲဝဲဒၣ်ကဲ ဖိသ့ၣ်လံၤသ့ၣ်ဧၢ တမံၤမံၤတမံၤမံၤဒ်တဝီသးပှၢ်တအိၣ်လၢၤဘၣ်. အဃိန့ၣ် မ့ၢ်သုတၢ်ဆိကမိၣ်ပဲာ်ထံနီၤဖးကလဲၣ်ဒီး သးတယာ်တဘၣ်ဘၣ်. ဖဲတဝီသးပှၢ်တအိၣ်ဒံးဘၣ်ဆၢကတီၢ်ခါန့ၣ် သးကကဲဆိဝဲကတဝီသးပှၢ်တကၠိတလီၢ်. ပၢၢ်တုၤလၢတၢ်ဝဲဒၣ်တၢ်ဂ့ၢ်တၢ်ကျိၤဘီသိၣ်တဒုမ့ၢ်တဟဲက့ၤလၢၤဘၣ်မး, တၢ်မ့ၢ်က့ၤမုာ်မ့ၢ်ခုၣ်ထီၣ်မးန့ၣ်, အဃိန့ၣ် သုက့ၤဃုထၢက့ၤတဝီသးပှၢ်လၢခံ မ့ၢ်သုဆိကမိၣ်ဆိကမးယလဲၣ် တၢ်တဲအီၤ. ပှၤဂုၤပှၤဂၤကနၣ်ဒီး ဘၣ်ဒီးယဲတၢ်တဲအီၤဖု, ဘၣ်ဘၣ်ဘၣ်တဲဝဲဒၣ်, နမ့ၢ်က့ၤကဲဆိတဝီသးပှၢ်သ့သ့လီၤ. အဝဲဒၣ်ဖဲတၢ်တတီၤညါအံၤန့ၣ်, တုၤလၢဘီသိၣ်တဒုန့ၣ် မ့ၢ်တဟဲက့ၤမၤတၢထီၣ်တၢလီၤတၢ်မးဒီး ပကကွၢ်ကျဲကဒီးလၢခံတဘျီဒီး ပှၤသူၣ်လီၤပလိာ်သးလီၤပလိာ်သးယဲနၤ, တဘျီန့ၣ် မ့ၢ်ဘၣ်ဃးလၢတဝီသးပှၢ်န့ၣ် မ့ၢ်ဘၣ်ဃးလၢဖုဘူၣ်ဂ့ၤန့ၣ် တဲဒီးပှၤဒူဖိတဝီဖိန့ၣ် ကဲတၢ်တဲတၢ်လံၤသ့ၣ်, တမံၤမံၤတမံၤမံၤန့ၣ် ဟးရၤလီၤတၢ်ကစီၣ်နီၤ, ဖုဒဲးဟးရၤတၢ်ကစီၣ်လၢပှၤတဝီလၢအဂုၤအဂၤန့ၣ် တဲအီၤလၢ တဝီတဖျၢၣ်န့ၣ် ဘီသိၣ်ဒုးဟဲလီၤအီၣ်ပှၤကူပှၤကညီ, တၢ်မၤတဘၣ်လိၣ်တဲဖျါဝဲသ့ၣ်သ့ၣ်လၢ ဘီသိၣ်န့ၣ်အီၣ်ဒၣ်သရၣ်မီၤထိတဂ့ၤ. အဃိန့ၣ် ပကခိးကွၢ်က့ၤတၢ်အိၣ်သးပၢၢ်တုၤလၢ တၢ်မ့ၢ်ဘှ့ၣ်မ့ၢ်ဘှီၣ် တၢ်မ့ၢ်က့ၤခုၣ်က့ၤမုာ်က့ၤခုၣ်တၢ်မးဒီး ပကမၤသုးကျဲၤလံသီနမီတီ တၢ်တဲအီၤ. ဘျီန့ၣ်တၢ်တဲဝဲဒၣ် ပှၤဟံးန့ၢ်ဝဲပ့ၤဝဲဆ့ဖိယၢ်ဖိချီၣ်ထူန့ၣ် ပှၤထၢထီၣ်ဝဲသရၣ်မီၤထိန့ၣ် ပှၤအကၠိၣ်အကုာ်အကျီဝံၤလီၤဒီး ပှၤဘျီဝဲမၤကဆှဲကဆှီက့ၤတၢ်သွံၣ်တၢ်သ့ဝဲမၤက့ၤအဝံၤလဲၤဆၢလီၤန့ၣ် ပှၤလဲၤခူၣ်လီၤက့ၤဝဲနၤ. တုၤလၢပှၤလဲၤခူၣ်လီၤ ပှၤလဲၤမၤဘၢဝဲဝံၤလီၤဒီး ပှၤဟဲက့ၤကဒီးနၤ. ပှၤဟဲက့ၤကဒီးလၢပှၤဟ့ၣ်ဂံၢ်ဟ့ၣ်ဘါဝဲသရၣ်မီၤထိအမါဒီးအဖိမါန့ၣ် ပှၤတၢ်မဲာ်ထံမဲာ်နိနၤ. တဘျီတဘျီန့ၣ်န့ၣ် တၢ်တဲဝဲဒၣ်ပှၤဖုဘူၣ်ဂ့ၤန့ၣ် တဲဝဲတၢ်တဲအီၤတၢ်လံၤမုၣ်ဧၢ ဖိဒိၣ်မုၣ် တုၤဒဲဖုဒဲး, တ တမံၤမံၤတမံၤမံၤ လိၣ်သူၣ်ဆံးသးဆံးလၢတဂ့ၤ, အံၤဒ်နပၢ်ဒ်က့ၤသဒၣ်နၤလံ, မ့ၢ်ဘၣ်ဃးလၢနဝၤဒ်က့ၤသဒၣ်နၤလံ, တၢ်အိၣ်မူဒံးခါဒီးသးကွၢ်က့ၤ ပတဲအီၤက့ၤ တကနၣ်ဘၣ်. ဘၣ်ဒီးဝဲအိၣ်ဒီးကိးဃါဒီးပှၤသူၣ်က့သးပှၢ်ဒီးပှၤဒူဖိတဝီဖိ ပှၤတဲအီၤကျဲလၢအဘၣ်ဒီးကနၣ်တဘၣ်ဘၣ်, မၤတဘၣ်လၢၤဘၣ်, တၢ်ကျဲတဘိဒီးကစၢ်ဃုထၢဝဲလီၤ. တၢ်တဲ ဒီးဖိအမါဒီးတတဲအါတဲကၢ်ယဘၣ်နီၤ, ဘျီဒုးတၢ်တဲဝဲဒၣ် ပှၢ်ဖုဘူၣ်ဂ့ၤဒီးပှၤဒူဖိတဝီဖိန့ၣ် ဟဲက့ၤလီၤနၤ, ဟဲက့ၤလီၤတုၤဒီးဖဲတဝီခၢၣ်သးလီၤတဲကျၢၤဝဲဒၣ်န့ၣ် ပှၤဒူဖိတဝီဖိန့ၣ် ဒိတၢ်ပၠးကျီန့ၣ် ကျၢၤ ကျၢၤ ကျၢၤန့ၣ် ပှၢ်ပှၤဟဲအိၣ်ဖိရိဖိလံ, နတၢ်တဲအီၤကဲ ဒူဖိတဝီဖိသ့ၣ်ဧၢ, တၢ်တဲအီၤဖိသ့ၣ်လံၤသ့ၣ် တဲပၠးတၢ်ဂ့ၢ်တၢ်ကျိၤဖဲကဲထီၣ်သးလၢသရၣ်မီၤထိန့ၣ်, အအံၤဒ်ပှၤဘီသိၣ်တဒုဒ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်. အဃိန့ၣ်သုမ့ၢ်အိၣ်န့ၣ် အိၣ်လၢတၢ်ပလီၢ်ပဒီပူၤ, တၢ်တတီၤညါဒီးသုတဘၣ်လိၣ်လဲၤမံလၢသုဃုာ်သုသံဒံးဘၣ်. အဃိန့ၣ် ပျၢ်လိာ်ဆိဘၣ်ကီးန့ၣ်နီတဘျီဖိ, ဘၣ်မနုၤသုမ့ၢ်လဲၤမံလၢဃုာ်လၢသံဒီးဘီသိၣ်တဒုန့ၣ် မ့ၢ်ဟဲက့ၤလီၤ မ့ၢ်ဘၣ်တဂၢၢ်ပူၤလၢသုဒီး တၢ်ကကဲထီၣ်ဒီးတၢ်သံတၢ်ပှၢ်ဒီးတကထၢဒီး အဃိန့ၣ် တၢ်ကဘံဘူစၢၤသၢကအိၣ်ထီၣ် မ့ၢ်ဘၣ်ဃးလၢပှၤပိာ်မုၣ်လၢအဟံၣ်လၢပိာ်ခွါမ့ၢ်တအိၣ်သ့ၣ်တဖၣ်န့ၣ် လဲၤမံလၢသုမိၢ်သုပၢ်ဟံၣ်ဧါ မ့ၢ်သုဆွေသုမျိုးဟံၣ်, အဃိန့ၣ် မုၢ်နၤတၢ်ခံးဒ်ဟါလီၤလၢတဂ့ၤ, ပကခိးကွၢ်ပၢၢ်တုၤလၢ တၢ်အိၣ်သးဘၣ်ဃးလၢဘီသိၣ်တဒုမ့ၢ်တဟဲလၢၤဘၣ် မ့မ့ၢ်ယံာ်ထီၣ်ယံာ်ထီၣ်မးဒီး ပကသုးကျဲၤက့ၤလၢခံတဘျီ, တၢ်တဲလီၤ. တဲဝဲဝံၤလီၤဒီး ပှၤဒူဖိတဝီဖိန့ၣ် တၢ်တိဝဲဒၣ်တီၢ်ပြၢသးတက့ၢ်, ဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် တဘျီဒီး ဖုဘူၣ်ဂ့ၤန့ၣ် ကွၢ်ဃီၤဒၣ်မိၤဆိဖါတံၢ်ကၠီၤဃၢၣ်န့ၣ် ကဲဒၣ်ဒီးအဖိဒိၣ်, ဟဲက့ၤပၠးဖါတံၢ်ခံထံၣ်ဝဲ, ဝဲနၤတဘျီန့ၣ် အဝဲက့ၤန့ၣ် က့ၤက့ၤက့ၤထီၣ်တုၤဖဲကျဲလီၤဒီး ပှၢ်မိၤဆိဖါကၠီၤဃၢၣ်န့ၣ်နၤ ကွၢ်ဝဲဒၣ်ဖုဘူၣ်ဂ့ၤန့ၣ်နၤ, တမ့ၢ်ဘၣ်ဖု, သးဆိကမိၣ်ဒီးလီၤကမၢလီၤကမၣ်က့ၤ ဘၣ်ဃးလၢဘီသိၣ်တဒုဒီး လၢညါသရၣ်မီၤထိန့ၣ် ပျၢ်လီၤန့ၣ် မ့ၢ်ဟးအီၣ်ဝဲဒၣ်ပှၤကူပှၤကညီန့ၣ် မ့ၢ်လၢာ်ဝဲဒၣ်ပှဲၤဂၤပှဲၤဂၤလၢတယၤဘၣ်ဘၣ်, မ့ၢ်သရၣ်တၢ်အူတၢ်ပီန့ၣ် အီၣ်ဝဲဒၣ်လၢာ်ပှဲၤဂၤပှဲၤဂၤတယၤတဘၣ်ဘၣ်, သးတၢ်ဆိကမိၣ်မ့ၢ်တကမၣ်ဒီး ဘီသိၣ်တဒုဒီး တမ့ၢ်ဒ်သိးဘီသိၣ်ကလီၤ ကဘၣ်မ့ၢ်ဘီသိၣ်ဝံနါဒီးလီၤတံၢ်လံနၤ သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် တယၤတဘၣ်မးနၤ တၢ်တဲအီၤဖိဒိၣ်, တၢ်လံ, ဘၣ်နုာ်ဃိလဲၣ် ဘီသိၣ်ဝံနါဂ့ၤဒီးဘီသိၣ်ဝံနါဂ့ၤ မၤတဘၣ်လၢၤဘၣ်, အဃိန့ၣ်န့ၣ် ခိးဖါတံၢ်ဖဲကၠိဖိနီၤ တဝဲ အိၣ်ခိးဖုဖဲကၠိဖိ, တဲကတၢၢ်လၢတၢ်တဲဝဲဒၣ်ဖုဘူၣ်ဂ့ၤန့ၣ် က့ၤဝဲနုာ်ဝဲဒၢးကိးပူၤတဖျၢၣ်ဖိန့ၣ် ဟဲထီၣ်ကၠီၤဝဲတၢ်ဘိတဘိန့ၣ်, တၢ်ဘိတဘိန့ၣ် နဲဝဲစုညါသးစုခိၣ်သၣ်တဖျၢၣ်ညါက့ၤ တဘျီန့ၣ် ဟဲဟ့ၣ်လီၤဝဲဒၣ် မိၤဆိဖါကၠီၤဃၢၣ်န့ၣ်နၤ, ကဲတၢ်တဲအီၤဖိဒိၣ် တၢ်လံ, အံၤန့ၣ် သူအီၤနီၤ တၢ်တခါအံၤန့ၣ် တဲဝဲဒၣ်, ဘျီန့ၣ် မိၤဆိဖါကၠီၤဃၢၣ်န့ၣ် ဃဲလီၤဝဲဃဲ တၢ်ဘိတဘိန့ၣ် အတၢ်အိၣ်ဒီးကျိချံပှၤသၣ်န့ၣ် ဒၢမနုၤလီၤတၢ်အံၤဖု, တၢ်တခါန့ၣ် ကဲဒၣ်ကျိချံလၢပှၤတ့ဝဲလၢက့ၤ တၢ်တဲအီၤကျိချံတၢ်အူတၢ်ပီ ပှၢ်မိၤဆိဖါကၠီၤဃၢၣ်န့ၣ် ထုးထီၣ်ကွၢ်ကွၢ်ယါဟီ, ယါယါ ပှၢ်ပှၤဒဲးကံၣ်ဒဲးဝဲဒၣ် အ့ကွဲးမူမူနီၢ်နီၢ်လီၤနၤ, တၢ်အံၤ မၤကၠီလီၤတၢ်အံၤ အဝဲဒၣ်ဖု, ကဲတမံၤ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 န့ၣ် တၢ်လံ, တၢ်တနၤညါအံၤန့ၣ် ကွဲးထီၣ်လၢပှၤဒူဖိတဝီဖိနီၢ်တဒူၣ် နွံဂၤဃိးဂၤ, ဟးလူၤစၢ်ကွၢ်တၢ်ဖဲဒူပူၤတဝီပူၤအံၤ ကကုဒီးဘီသိၣ်ဒုန့ၣ် ကဟဲက့ၤလီၤဒီးဘၣ်ဖုးဒီး, ခံမံၤတမံၤအီၤဒ်န့ၣ် ပှၤလၢတၢ်လံၤကၠီတခွါတဂၤန့ၣ်ဒီး အတအိၣ်ဘၣ်နၤဖုဒဲး, အမ့ၢ်အိၣ်ဒံးဘၣ်ဒီးမၤစၢၤနသုလၢစုထံးခီၣ်ထံးသ့ၣ်ကသ့, ပှၤဝဲန့ၣ်ဘၣ်ဃးတၢ်ကူၣ်ဘၣ်ကူၣ်သ့ဒီး ပှၤဖးနံၤညါတဂၤက့လီၤ. အဃိဒီးဖဲတအိၣ်ဘၣ်လီၤလီၤဆဲးဆဲးခါဒီး ကိးထီၣ်လၢပှၤဒူဖိတဝီဖိဟးလူၤစၢ်ကွၢ်ကၠိဘၣ်ကၠီ, ဒ်သိးပှၤဒူဖိတဝီဖိဒီးမံဒီးသူၣ်ကလၢၤသးကလၢၤအဂီၢ်န့ၣ် တၢ်တဲအီၤ, အၢဒီးဘၣ်နီတမံၤဝဲလဲၣ်တဝဲ, အၢဒီးဖုမ့ၢ်မံၤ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 ဒီး ယကက့ၤတဲကျၢၤဒီးပှၤဒူဖိတဝီဖိတနီၤနီၤ ပှၤတၢၣ်ပီၣ်ခွါလၢအိၣ်ဒီးအကျိဝဲလၢသူၣ်ဒူသးဒူသ့ၣ်တဖၣ်န့ၣ် တဲကတၢၢ်ဝံၤဒီးမိၤဆိဖါကၠီၤဃၢၣ်န့ၣ် ဟဲက့ၤဒီးလၢကစၢ်ဟံၣ်ကစၢ်ဃီန့ၣ် ဟဲက့ၤကတဲာ်ကတီၤတဘၣ်ကျိချံပှၤသၣ်တၢ်ဖိတၢ်လံၤလံ. တဘျီန့ၣ် ဟးဃုယွ့ထီၣ်ဝဲဒၣ်ပှၤဒူဖိတဝီဖိဘၣ်ဃးလၢပှၤပိာ်ခွါလၢအသူၣ်ဒူသးဒူသ့ၣ်တဖၣ်န့ၣ်သု, ဃုန့ၣ်တၢ်ဒွးတၢ်အိၣ်ဝဲဒၣ်နွံဂၤဃိးဂၤယဲနၤ, ဒွးလၢတၢ်တနၤညါဒီး အဝဲသ့ၣ်သ့ၣ်န့ၣ် ကဟးလူၤစၢ်ကွၢ်ဒူတဝီ, တၢ်မၤမ့ၢ်ဘၣ်တဂၢၢ်ဒီးဘီသိၣ်ဒီးမ့ၢ်ဘၣ်ခးတခါလီၤ. ဝဲနၤတုၤလၢဃုယွ့ဒၣ်ဝံၤလီၤန့ၣ် တၢ်တဲအိၣ်အိၣ်အိၣ်ပၢ်တၢၢ်လၢမုၢ်ဟါကဒီးတဟါလံ. ပှၤမုၢ်ဟါကဒီးတဟါလီၤ အဝဲသ့ၣ်နွံဂၤဃိးန့ၣ် တၢ်တဲဝဲဒၣ်ဝံၤထီၣ်လၢကျိတဂၤတခိၣ် တဂၤတခိၣ်တဂၤတခိၣ်ဘျီဒီး တၢ်တဲဒၣ်ဒ် ဟးလူၤစၢ်ကွၢ်လၢတဝီပူၤန့ၣ် ယၢ်ဟီ ယၢ်ဟီယၢ်ဟီနၤဧၢ, တၢ်တနၤညါအံၤ ခနဲတၢ်ဘှ့ၣ်တၢ်ဘှီလီၤ ပှၤဒူဖိတဝီဖိတသီၣ်တသဲလၢၤဘၣ်. မ့မ့ၢ်ဒ်သိးလၢနီၢ်မၢန့ၣ် တၢ်တဲဝဲဒၣ်ပှၤဒူဖိတဝီဖိန့ၣ် တနီၤနီၤန့ၣ် 8 နၣ်ရံၣ် 9 နၣ်ရံၣ်မးတမံဒံးဘၣ်, တနီၤနီၤဆ့ၣ်နီၤအီသံးဝဲလီၤပှဲၤဒီးတၢ်သူၣ်ဖှံသးဖှံ, မ့ၢ်ဘၣ်ဃးလၢတၢ်တနၤညါတၢ်မၤဘှဲယုၢ်နၤ ပှၤဒူဖိတဝီဖိဒီး က့ၤထီၣ်လၢတဂၤကစၢ်ဟံၣ်တဂၤကစၢ်ဃီ ပ့ၤခိၣ်ပ့ၤခံပ့ၤကရဲၤလၢာ်ကၠီနၤ, လီၤဆီဒၣ်တၢ်ဒ်သိးဝဲဒၣ် လၢမ့ၢ်ဘၣ်ဃးလၢသရၣ်မီၤထီန့ၣ် ဟံၣ်နာ်ကသ့ၣ်ဂ့ၤ တၢ်တဲမ့မ့ၢ်ဘၣ်ဃးလၢအိၣ်ဒီးက့ၤအဖိမါသၢဂၤန့ၣ်နာ်ကသ့ၣ် ပ့ၤကရဲၤလၢာ်ကၠီ ပ့ၤဝဲဒၣ်ဟံၣ်အဃီန့ၣ် တဘျီန့ၣ် အဝဲသ့ၣ်တပှၢ်န့ၣ် ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဖဲဒူပူၤတဝီပူၤန့ၣ် တထံၣ်လၢတၢ်လီၤတိၢ်လီၤဆီနီတမံၤဘၣ်. တဘျီဝဲသ့ၣ်သ့ၣ်တဖှဲးန့ၣ် က့ၤစၢ်ကဒီးတၢ်လၢတဝီဃၢၤဒီးနၤ, ဘူးဒီးလၢတဝီကတီၢ်ထံးန့ၣ် ဖဲတဘူးဒီးတကွၢ်ဟံၣ်ဖဲန့ၣ်တခွ့ခွါန့ၣ်, ဟးလူၤစၢ်ကွၢ်လံ, ဟးလူၤစၢ်ကွၢ်ဒီးတၢ်န့ၣ်တၢ်တွဲဒၣ်ယၢ်ဟီ, ယၢ်ဟီယၢ်ဟီနၣ်ရံၣ်ဆၢကတီၢ်န့ၣ်လဲၤတရံးသးတနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ် ဖဲတၢ်ဘှ့တၢ်ဘှီန့ၣ်, တၢ်မၤနၢၤဃိလၢဘၣ်ဃးထိၣ်လၢအကိးလၢအိၣ်လၢမုၢ်နၤဟီ ဟးဃုအီၣ်စူၤအီၣ်ဆၣ်သ့ၣ်တဖၣ်သ့ၣ် ကိးဝဲလၢပှၢ်ကတီၢ်ထံးလၢပှၢ်ပူၤလၢန့ၣ်တကပၤန့ၣ်နၤ. တဘျီန့ၣ် အဝဲသ့ၣ်ဟးလူၤစၢ်, ဟးလူၤစၢ်ဒီးန့ၣ် ကဘၣ်လၢ 8 နၣ်ရံၣ် 9 နၣ်ရံၣ် 11 နၣ်ရံၣ်လံနၤဒီး, ပှၢ်ဒီးပှၤဒူဖိတဝီဖိဒီးပိာ်တၢၣ်ပိာ်ခွါတနီၤနီၤန့ၣ် တၢၣ်ပီၣ်တၢၣ်ပီၣ်သးလၢမိၤဆိဖါကၠီၤဃၢၣ်န့ၣ်နၤ, ပှၢ်နၤတၢ်အံၤဒိၣ်ဖု မ့ၢ်တၢ်တနၤညါအံၤဘၣ်ဒီးတၢ်အိၣ်သး, ဘၣ်ဒီးတၢ်ကီတၢ်ခဲတၢ်တကဲထီၣ်သးနီတမံၤလၢၤဘၣ်လဲၣ်, တၢ်ပာ်ဟးစၢ်ကွၢ်တၢ်ဘူးဒီးလၢဖးဖီမုၢ်လံဒီး, အံၤဒ်မံၤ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 ဘၣ်ဒီးက့ၤမံအိၣ်ဘှံးအိၣ်သးညီတဖျါဘၣ်သ့နၤဒၣ် တဘျီမိၤဆိဖါကၠီၤဃၢၣ်ဒီးကွၢ်ဃီဒီးယၢ်ဟီယၢ်, မ့ၢ်ဒ်မၤယဲတၢ်တဒိၣ်ဖုကဲ ဒီးမံၤမံၤဒီးသုမ့ၢ်ဟးလူၤစၢ်ကွၢ် သုမ့ၢ်က့ၤအိၣ်ဘှံးအိၣ်သးနာ်က့သ့ၣ်ဒီး တဘၣ်လိၣ်က့ၤခဲလၢာ်ဘၣ်, က့ၤခံဂၤသၢဂၤဘၣ်လီၤတၢ်တဲဧါ. တဘျီန့ၣ် အဝဲသ့ၣ်တဖၣ်န့ၣ် က့ၤဝဲဒၣ်ဖဲန့ၣ်သၢဂၤလွံၢ်ဂၤန့ၣ် က့ၤအိၣ်ဘှံးအိၣ်သးက့ၤဝဲလၢကစၢ်ဟံၣ်ကစၢ်ဃီန့ၣ်, အိၣ်ထီၣ်က့ၤပှၤတဝီဖိဖဲန့ၣ်သၢဂၤ, ဒီးမိၤဆိဖါကၠီၤဃၢၣ်န့ၣ်တဂၤလွံၢ်ဂၤန့ၣ်, တဘျီန့ၣ် အဝဲသ့ၣ်သ့ၣ်န့ၣ် ဟးလူၤစၢ်ကွၢ်ဒီးယၢ်ဟီ, ယဟဲဘူးထီၣ် ဘူးထီၣ်ဘူးထီၣ်လၢ သရၣ်မီၤထိအဟံၣ်န့ၣ် ဟဲတုၤဝဲသရၣ်မီၤထိဟံၣ်န့ၣ် တထံၣ်လၢတၢ်ကဲထီၣ်သးနီတမံၤဘၣ်. တဘျီန့ၣ် ဟးလူၤစၢ်ကွၢ်တၢ်န့ၣ် လဲၤတလၢဝဲနၤ, လဲၤတလၢဝဲန့ၣ် တၢ်တဲလၢပှၢ်ကတီၢ်ထံးနၤ, ပှၤအိၣ်ဒၣ်တၢ်တဒုနၤ, ပှၢ်ဘီသိၣ်ဒ်န့ၣ် မဲာ်သၣ်ချံန့ၣ် အိၣ်ညါဂီၤဃူကျါနၤ, ပှၢ်ခိးကွၢ်တၢ်လၢပှၢ်ကတီၢ်ထံးန့ၣ် ကွၢ်ကၠိဃီဘၣ်ဃးလၢ မိၤဆိဝဲဒၣ်ဖါကၠီၤဃၢၣ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် အတၢ်လဲၤတလၢလံဧါ လဲၤတလၢလံ, ပှၢ်ဘီသိၣ်ဒ်န့ၣ် ဟဲကညီၤထီၣ်လၢ ကိးယူၢ်ဘိပူၤန့ၣ်, ကညီၤထီၣ်ဖဲကိးယူၢ်ဘိန့ၣ် သီၣ်ဒိၣ်ဒိၣ်တဒိၣ်န့ၣ် ဟဲယီၢ်လီၤလံ, ဟဲလီၤတုၤဖဲသဝီခိၣ်ထီၣ်န့ၣ် တၢ်တဲဝံၣ်ဘၣ်ဃးလၢထွံၣ်တနီၤနီၤလၢနၢဘၣ်ဝဲဒၣ် ဘီသိၣ်အကၠိန့ၣ်သု ဝဲတနီၤန့ၣ် က့ၤအ့ၣ်မညါ ငံၣ် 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 က့ၤအ့ၣ်ဝဲန့ၣ် က့ၤဝဲနုာ်လၢဟံၣ်ဖးလၤဃီဖးလၤန့ၣ် မိၤတၢ်တဒုမးတဘူၣ်ဘၣ်, မ့ၢ်မိၤတၢ်ဒုးဘၣ်ဒီးပှၤဒူဖိတဝီဖိသ့ၣ်ကသ့ၣ်ညါလီၤမး, အတၢ်န့ၣ်မိၤတၢ်တဘူၣ်နၤ ပလၢၢ်ဘၣ်ဘီသိၣ်တဒု အတၢ်ကၠိဆူၣ်နၤဧၢ, လၢနကိာ်န့ၣ် တၢ်ထွံၣ်န့ၣ် ပျံၤဘၣ်ဘီသိၣ်လံဒီး, အံၤဝဲနၢဘၣ်ဒီးဘီသိၣ်ကၠိလီၤန့ၣ် ဝံတၢ်နၤဝဲန့ၣ် တဘျီန့ၣ် တၢ်တဲဘီသိၣ်တဒုန့ၣ် အဝဲထိထီၣ်ခိၣ်လၢသရၣ်မီၤထိဟံၣ်န့ၣ် အဝဲဟဲဒၣ်ကဘှီ ကဘှီကဘှီနၤဧၢ, ပှၢ်မ့မ့ၢ်သရၣ်မီၤထိဟံၣ်ခီၣ်ထံးနာ်က့သ့ၣ် အတၢ်ဘူၣ်ဒီးထွံၣ်ဖဲန့ၣ်တဒုယဲ, တၢ်ဘူၣ်ဒီးထွံၣ်ဖဲန့ၣ်တဒုန့ၣ် တၢ်တဲတုၤမ့ၢ်အဝဲထံၣ်ထီၣ်ဝဲဘီသိၣ်တဒုန့ၣ်ဘျီန့ၣ် ပှ့ၤဆံၣ်လီၤလးမးနၤဧၢ နထွံၣ်တဒုန့ၣ်, က့ၤက့ၤဝဲလီၤဖဲဟံၣ်ဖးလၤတကထၢန့ၣ် တၢ်တဲက့ၤမးညါငံၣ် ငံၣ်ပျံၤတၢ်လဲၤလိၤ, ဘီသိၣ်န့ၣ်ဟဲကညီၤလၢ ကိးယူၢ်ဘိန့ၣ်ကဒၢ ကဒၢဒီးဟဲဘူးထီၣ် ဘူးထီၣ်ဘျီထံၣ်ဝဲယဲနၤဧၢ ထွံၣ်တဒုန့ၣ် တၢ်ကွၢ်တၢ်တနီၤတစၢန့ၣ် အတၢ်တမၤဃုာ်ထွံၣ်ယံၤဘၣ်. ဝဲနၤတဘျီန့ၣ် အဝဲက့ၤထီၣ်လၢ ဝဲဒၣ်သရၣ်မီၤထိဟံၣ်ပူၤန့ၣ် က့ၤထီၣ်ယီၢ်ဖုတၢ်တၢ်သီၣ်ညါ ပြဲး ပြဲး အိၣ် မ့မ့ၢ်လၢသရၣ်မီၤထိအမါန့ၣ် အဝဲနီၢ်သးန့ၣ် မံမုၢ်နၤဝဲန့ၣ် နၢ်ဟူဝဲတၢ်ဟဲသီၣ်ပြဲးပြဲးဝံၤ တဘျီဝဲဖိမၤစၢၤဖိနၤ လၢနကိးဝဲမံဖုးမံဖုးမံပျံၤဘၣ်တၢ်လံဒီး တဘျီန့ၣ်ကိးဝဲထၢဒီးဖိမုၣ်ဒီးဖိခွါလံ ဖိမုၣ်ဒီးဖိမုၣ်ဒီး ဖိခွါဖိခွါဂဲၤထၢၣ်ဂဲၤထၢၣ်မိၢ်ဒဲး ဘၣ်လီၤမိၢ်တဝဲ ဟ့ သီၣ်သဲရ့တဝဲ တၢ်ဟဲထီၣ်တခါ နကနၣ်ဒံး တဘျီန့ၣ် တၢ်ဟဲသီၣ်တၢ်ပြဲး ပြဲးလၢကိးယံာ်ဘိပူၤန့ၣ် တၢ်ကညီၤတၢ်ကဒၢ ကဒၢကဒၢနၤ ဖိမုၣ်ဒီး အဝဲဒၣ်ဖိခွါတၢ်တဲအီၤ ဘၣ်ဒီးထွံၣ်တဒုန့ၣ်ဟါ ထွံၣ်ဖဲပဘုၣ်ဒုန့ၣ် သ့ၣ်ညါဝဲဒၣ်ခိးကွၢ်ဆိဝဲဒၣ် ပှၢ်တဘျီန့ၣ် ဖိခွါန့ၣ်တုၤလၢကၠီၣ်ဒီးမဲာ်သၣ်တပှၤထီၣ်ဘျီဒုန့ၣ် ပှၢ်တၢ်ဟဲယီၢ်တၢ်သီၣ်န့ၣ် ဘူးထီၣ် ဘူးထီၣ်ဘူးထီၣ်လၢအကြဲးခိၣ်ထီလံနၤ ပှၢ်ဖိခွါန့ၣ် ကနၣ်တလိၤညါလၢၤဘၣ် လဲၤဟံးထီၣ်ဖဲတၢ်ဒူၣ်ကပၤန့ၣ် အိၣ်ဒီးဒီဖးထီဖဲန့ၣ်ဘ့ၣ် အံၤတဝဲမိၢ် ဖီၣ်ဃာ်ဒီဖးထီတဘ့ၣ် ဟ့ၣ်လီၤဝဲမိၢ်ဝံၤလီၤန့ၣ် အကစၢ်န့ၣ်လဲၤထုးဒီးခဲန့ၣ် အိၣ်ဒီးတီပျိဖဲန့ၣ်တခိၣ်နၤ ပဲပျိတီပျိဖဲန့ၣ်တခိၣ်နၤ တၢ်န့ၣ်တအံၤဒီးပှၤဟဲကျိချံဘၢစၢၤလံ တဘျီန့ၣ်ခိးကွၢ်တၢ်လံ တၢ်ဟဲဘူးထီၣ် ဘူးထီၣ်ဘူးထီၣ်နၤ ဘူးထီၣ်ဘူးထီၣ်လီၤန့ၣ် ပှၢ်ဖိခွါန့ၣ်ကလဲၤကွၢ်ကၠိဝဲယဲနၤ ဟ့ အမိၢ်တဲအီၤလဲၤရ့လဲၤရ့မိၢ်ဒဲး ဘၣ်သ့ၣ်သ့ၣ်ဒီးတမ့ၢ်ဒီးထွံၣ်ဖဲပဘုၣ်တဒုန့ၣ်မး တဘၣ်လိၣ်လဲၤရ့ လီၤဘၣ်ယိၣ်တၢ်မးမိၢ်ဒဲး အိၣ်ဃိဒိၣ်ဖဲဃဲး အိၣ်ဃိဒိၣ် သီၣ်သဲရ့ ပှၢ်တဘျီန့ၣ် အဝဲအိၣ်ဝဲဃိဒိၣ်န့ၣ် ပှၢ်တဘျီန့ၣ် အတၢ်ဟဲဘူးထီၣ် ဘူးထီၣ်တုၤဖဲကြဲးခိၣ်ထီန့ၣ် အတၢ်အိၣ်မၤဘှ့ယုၢ် တၢ်တသီၣ်တၢ်တသဲလၢၤဘၣ်နၤ ဟ့ ဒီးဖိမုၣ်သၢန့ၣ် အဝဲကွၢ်လီၤသးမဲာ်သၣ်ယၢ်ဟီ အ့ တၢ်ဟဲတုၤဖဲကြဲးခိၣ်ထီဃီဒီး တၢ်တသီၣ်တသဲလဲၣ်လဲၣ် တဲကတၢၢ်ဝံၤန့ၣ် တၢ်ကလုၢ်သီၣ်ထီၣ်တခါနၤ ဝဲပိာ်မုၣ်ပှၢ် ဝဲပိာ်မုၣ်ပှၢ် ယၤလီၤခါခါအံၤန့ၣ် ယဟဲက့ၤလၢဟံၣ်လၢဃီလံ အုၣ်ထီၣ်န့ၢ်အကြဲးထံမး ပှၢ်ဝဲတဲကတၢၢ်ယန့ၣ်ဝံၤလီၤန့ၣ် ဘၣ်ဃးလၢအမိၢ်တဂၤန့ၣ်နၤ ဒ်သိးဒီးတၢ်ဆိးတံၢ်ဃီ ဒ်သိးပှၤမံပှၤတနီၣ်သူၣ်နီၣ်သးအိၣ်သ့တရၢန့ၣ်သု အဝဲကဂဲၤထၢၣ်အုၣ်အီၤန့ၣ် အဝၤကြဲးနၤဧၢ, တဘျီန့ၣ် အဖိမုၣ်န့ၣ် ဖ့ၣ်ထၢဃုာ်အီၤ တၢ်တဲအီၤမိၢ်ဧၢ, လဲၤတဂ့ၤ တၢ်တဲအီၤမိၢ်, ဒီးလဲၤတဂ့ၤဒီး တၢ်တဲအီၤ ပလဲၤမိၢ်တဲ, ဒီးနပၢ်ဟဲက့ၤကိးတၢ်ဒီး, ဒီးပၢ်ဟဲက့ၤကိးတၢ်ကလဲၣ်, အဖိခွါဒီးအဖိမုၣ်ခါန့ၣ် တၢ်တရူးဝဲမိၢ်န့ၣ် ဒ်သိးဝဲကနီၣ်သူၣ်နီၣ်သးန့ၣ်နၤ အဖိမုၣ်န့ၣ် တၢ်တဲအီၤမိၢ်ဧၢ, ပၢ်ပၢ်န့ၣ်အသံလံ, ပှၤလဲၤခူၣ်လီၤဝံၤလံ, ပှၤဟဲက့ၤကိးတၢ်တဂၤဒ် မ့ၢ်မိၢ်မ့ၢ်ပၢ်ဘၣ် တၢ်တဲအီၤ ပၢ်ပၢ်န့ၣ်အသံလံ, ပှၤတၢ်တရူးလီၤန့ၣ်, ပှၤတကၠိဖိန့ၣ် တၢ်ကျံသီနၤလံနၤ, ဝဲ ဖိမုၣ်နီၤ, ဝဲ ပၢ်တဲ, အုၣ်ဒီးန့ၣ်ပၢ်ကြၢးထံမး, ပၢ်ဘၣ်သးမံရၤလဲၣ် ပှၤမ့မ့ၢ်န့ၣ် အဖိမုၣ်န့ၣ် အဖိခွါန့ၣ် ဖ့ၣ်ထၢဝဲအမိၢ်လဲၤလိာ်ဆၢတနၢ်လံန့ၣ် ပှၤကိးလဲၤလိာ်နၤဧၢ, ပှၤအမိၢ်န့ၣ် ပှၤဘၣ်ပဲာ်ပဲာ်ဒီးဝဲနီၢ်သးဖုထံဖုထံနၤဧၢ, ပှၤမ့မ့ၢ်လၢအဖိခွါန့ၣ် တၢ်တဲအ့ ကနၣ်တကဲလၢၤမး တၢ်တဒံး ယကလဲၤဂီၤထီၣ်ဖဲဖုဒါကစိာ်သ့ၣ်ပာ်ကစိာ် ယကခးညီတထံၣ်ဆိကမိၣ်ဝဲဒၣ်, ပှၤဝဲဟဲဃီၤကစိာ် ကစုကစုနၤ, အနီၢ်တၢ်တဲလဲၤတဂ့ၤ ဒ့ဖိဧၢ လဲၤတဂ့ၤ အဝဲဒၣ်နီၢ်တဲ အဝဲလဲၤန့ၣ် အဝဲကလဲၤကွၢ်ကၠူၣ်တၢ်န့ၣ်နၤဧၢ, ကွၢ်ကၠူၣ်န့ၣ် တၢ်တဲဝဲဒၣ်ပှၤထံၣ်ဝဲဒၣ်ဘီသိၣ်ဖးဒိၣ်ဒုန့ၣ် တပြံဘီသိၣ်ဘၣ်, တဘျီညါအံၤန့ၣ် ပှၤဖဲအပၢ်ဟဲက့ၤကွဲန့ၣ် ဘၣ်ညါဘီသိၣ်န့ၣ် အတၢ်ဆံးဒီး, မ့ၢ်မ့ၢ်တဘျီညါ တၢ်ဒိၣ်ဒီးလီၤတိၢ်လီၤဆီယံနၤ မ့ၢ်သးချုးမၤဂီၤဟူနၤ, ဝ့ၢ်, တဘျီန့ၣ် အဝဲထံၣ်လီၤန့ၣ် အဝဲသူၣ်တအိၣ်လိၤလိၤ သးတအိၣ်လိၤလိၤဘၣ်, တဘျီန့ၣ် တမံၤမံၤတမံၤမံၤန့ၣ် ဘၣ်ခးလီၤနၤဧၢ, ခးသံသံတသံသံ ဘၣ်ဘၣ်တဘၣ်တသ့ၣ်ညါဘၣ် ကျိမ့ၢ်ပိၢ်လီၤဒီး ပှၤဒူဖိတဝီဖိဒီးကနၣ်ဃုဝဲယံဆိကမိၣ်ဝဲဒၣ်, ပှၤဝဲပညိၣ်ဝဲလိၤလိၤဖဲဘီသိၣ်ဒုနၤ, တချုးခးဒီး တကၠိဖိန့ၣ် ကျိပိၢ်လီၤလၢအဟံၣ်ခီၣ်ထံးလံန့ၣ်နၤဧၢ ကွၢ်နၤလၢကျိပိၢ်န့ၣ် ဘီသိၣ်ကလုၢ်သီၣ်တဘျီန့ၣ် တၢ်ညီလီၤသီၣ်ညါထၢၣ်လီၢ်ခံန့ၣ်, တဘျီတၢ်ထိဒီခိၣ်လၢပှၢ်ကျါန့ၣ် တၢ်က့ၤစံၣ်အီၤတူတူတူလီၤမၢ်ဖဲတၢ်က့ၤကျါတၢ်ခဲကျါနၤ, ကွၢ်နၤတဘျီလီၤန့ၣ် မ့မ့ၢ်လၢမိၤဆိဖါတံၢ်ကၠီၤဃၢၣ်ဒီးပှၤဒူဖိထီဖိဖဲန့ၣ်သၢန့ၣ် ပှၢ်တဘျီန့ၣ် အဝဲသ့ၣ်လွံၢ်န့ၣ် နၢ်ဟူလၢကျိပိၢ်ဒီးနၤဧၢ, ဘၣ်လၢအဝဲဟဲက့ၤစၢ်နၤန့ၣ် တဘူးတယံၤဒီး အဝဲဒၣ်သရၣ်မီၤထိဟံၣ်ယံၤဘၣ်, ဝ့ၢ်တဝဲဒိၣ်ဖု, ကျိပိၢ်လံမးတဝဲဒၣ်, သီၣ်ဒီးဘီသိၣ်ကလုၢ်ဖျီၣ်, ဟဲလဲၤကံၣ်လဲၤကံၣ်, ဝ့ၢ်တဘျီန့ၣ် အဝဲသ့ၣ်လွံၢ်န့ၣ် ဟဲကံၣ်လံ, ဟဲကံၣ်န့ၣ် တူတူတူဘူးထီၣ်, ဘူးထီၣ်ဘူးထီၣ်န့ၣ် ပှၢ်ဘူးကတုၤဖဲသရၣ်မီၤထိဟံၣ်ခီၣ်ထံးန့ၣ်, ထံၣ်လၢပှၤကညီဆၢထၢၣ်ဖဲန့ၣ်ဒီး သူသူသူ ပညိၣ်တကျိၤ ဟဲ, မၤတၢ်လဲၣ်ဧါ ဝါ, တကၠိဖိန့ၣ် ပှၤတဂၤန့ၣ် ဃၣ်ဃီၤသးလံ, ဃၣ်သးန့ၣ် အကလုၢ်သီၣ်န့ၣ် တၢ်တဲအီၤ အၢ ဖါတံၢ် ယၤလီၤ ယၤလီၤ တဝဲ ကၠီတခွါ တဝဲ ကၠီတခွါ ယၤလီၤ, ဝါ မိၤဆိဖါကၠီၤဃၢၣ်န့ၣ် နၢ်ဟူဒီးကၠီတခွါကလုၢ်န့ၣ် ပှဲၤအဝဲသူၣ်ခုသးခုနၤဧၢ, ဘၣ်ဆၣ်သနာ်က့န့ၣ် တၢ်ကဲထီၣ်သးဖဲကိၢ်ကိၢ်လၢၤလၢၤဒီး နာ်အီၤတသ့ဘၣ်နၤဧၢ, ပှၤဖဲပမဲာ်ညါဒ်မ့ၢ်ကၠီတခွါမ့ၢ်ဧါမ့ၢ်ဧါဒီး ကမၤစၢ်ပၠးဒ်နၤ, ဒီးကွၢ်ကွၢ်ကၠီတခွါမ့ၢ်န့ၣ် တဖီလီၤတၢ်တဲအီၤဖိဒိၣ်, ကၠီတခွါ, တနဟဲက့ၤတဂၤလၢနမါမီၢ်လဲၤဖီလီၤ ဒီးကၠီတခွါကွၢ်ဃီဒီး တၢ်တဲအီၤဖါတံၢ်, ဒီးယမါတအိၣ်ဧဲ, ဒီးအိၣ်တဂၤဒီးဟဲက့ၤဝဲတဂၤန့ၣ်တဝဲ နကးလၢဖိလၢမါဒီးဖဲလဲၣ်ဒၣ်, ပှၤထဲန့ၣ်မးဒီးဖါတံၢ် ဝဲဒၣ်ကၠီၤဃၢၣ်န့ၣ် အဝဲသ့ၣ်ညါက့ၤဝဲ, မ့မ့ၢ်ဒီးဘီသိၣ်ဝံနၤန့ၣ် ပကတဲမး ပှၤမ့ၢ်သ့ကွၢ်ညါလၢအဝဲကတဲပလဲၤလၢအမါန့ၣ် အိၣ်ယဲန့ၣ်ယဲန့ၣ်ထံၣ်ဧါ, ဘၣ်ဆၣ်သနာ်က့န့ၣ် လၢတဂၤမါတအိၣ်ဒီး တဲဝဲလိၤလိၤလၢမါတအိၣ်ဘၣ်န့ၣ် ဝါ, တဘျီန့ၣ် အဝဲဟဲဃီၤအပြူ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 လီၤဒီး ဖိဒိၣ်နၤလၢ်ဒ်တဲ, သးလဲၣ်တၢ်တဲအီၤဖါတံၢ်, ဒီးမုၢ်ဂီၤန့ၣ်ခးမနုၤလီၤ, ဒီးယခးဘီသိၣ်ဝဲတၢ်တဲအီၤဖါတံၢ်, တဘျီဒီးဝဲကွၢ်ဃီၤဒၣ်ဖိဒိၣ် ကၠီၤတခွါမဲာ်သၣ်ယၢ်ဟီ, ယၢ်ဟီယၢ်ဟီလီၤန့ၣ် ဒီးကၠီၤတခွါတၢ်တဲအီၤဖဲလဲၣ်ဖါတံၢ်, ဒီးဘီသိၣ်တဒုဟဲမၤမနုၤဒ်လဲၣ် လၢဒူပူၤတဝီပူၤအံၤ, ဒီးမ့ၢ်ဘၣ်ဃးသရၣ်မီၤထိမး ဒီးအမၤမနုၤလဲၣ် ဘီသိၣ်ဟဲထီၣ်ဂဲၤလိာ်ကွဲမးလၢဟံၣ်ပူၤဃီပူၤန့ၣ်, ယခးမုၢ်ဂီၤတၢ်ညီလီၤတၢ်, က့ၤထီၣ်စံၣ်အဘ့ၣ်တဝီဃၢၤန့ၣ်, ဝါ တဘျီဒီး မ့မ့ၢ်ဖါတံၢ်ကၠီၤဃၢၣ်တၢ်တဲအီၤဖိဒိၣ် တၢ်ဂ့ၢ်တၢ်ကျိၤဝဲထီ ကဂုာ်ဒီးဖါတံၢ်ကတဲပၠးနၤလၢခံဒီး တဘျီတဲကတၢၢ်လၢကဲပျဲၤထီၣ်လံပူၤ, တဘျီန့ၣ် အဝဲသ့ၣ်တဖၣ်န့ၣ်လဲၤထီၣ်လံပူၤန့ၣ် ကြူကြူကြၢးကြၢးန့ၣ် ကိးဝဲ ဒိၣ်မုၢ်ပှၢ်, ဒိၣ်မုၢ်ပှၢ် ဖိဒိၣ်မုၣ် ဖိဒိၣ်ခွါဒ်တဲ, သုတဘၣ်နီတမံၤဘၣ်မ့ၢ်ဧါ. ပှၤဒီဖိမိၢ်န့ၣ် သၢန့ၣ် တၢ်တဲအိၣ်ဖဲဒီကိးပူၤန့ၣ် တနီၤနီၤတဆၢဆၢ နၢ်ဟူလၢပှၤကညီအကလုၢ်သီၣ်ပလုၢ်ပလၢ်ပလုၢ်ပလၢ်ဒီးကွၢ်အါ, တမ့ၢ်လၢဘီသိၣ်ဝံနါလၢၤဘၣ်မး, မ့ၢ်ဒၣ်ပှၤဒူဖိတဝီဖိဒီး မိၤဆိဖါကၠီၤဃၢလီၤ. တဘျီန့ၣ် အဝဲသ့ၣ်သၢန့ၣ် အုၣ်ထီၣ်ကြဲးန့ၣ် အုၣ်ထီၣ်ကြဲးလီၤဒ်န့ၣ် ဖါတံၢ်ကၠီၤဃၢတၢ်တဲအီၤဖျီဖိဒိၣ်, ဖိဒိၣ်မုၣ်ဖိဒိၣ်ခွါ, ဒိၣ်မုၢ်ပှၢ်, သုတဘၣ်တၢ်နီတမံၤဘၣ်မ့ၢ်ဧါ. ပှၤဖိခွါန့ၣ်တၢ်တဲအီၤ ဖါတံၢ်ဧၢ, ဒီးမ့ၢ်သးဒ်သးတဘၣ်တၢ်နီတမံၤဘၣ်, တဲဝဲဒၣ်ပှၤဂ့ၤကျါန့ၣ်အံၤ ပှၤအိၣ်ဖဲတၢ်ဖးလၢ်တဂၤန့ၣ်မး ခွါဖိအကၠီဂၤတၢ်တဂၤန့ၣ် အတၢ်ဟဲက့ၤမၤစၢၤဘၣ်, မ့ၢ်တမၤစၢၤဘၣ်ဒီး မ့ၢ်ပသၢဂၤဒီးပှၤ တၢ်ဟဲဝံအၢ တၢ်တဲအီၤဖါတံၢ် ဒီးပှၤမၤစၢၤသးန့ၣ်မတၤတဂၤလီၤတၢ်န့ၣ်, ဒီးဖါတံၢ်ကၠီၤဃၢတၢ်တဲနကွၢ်နီၣ်တဘၣ်အီၤပှၤတဂၤန့ၣ်, တဘျီကွၢ်လီၤ မုၢ်နၤတၢ်ခံးန့ၣ် ခဲခဲပီပီ ခဲခဲပီကွၢ်ဒ်လီၤဃးဒ်ထံၣ်ဘၣ်တဘျီနၤ မ့ၢ်မတၤတဂၤဒ်နၤတနီၣ်ဘၣ်လၢၤမးနၤ ဘၣ်မနုၤအခံမုၢ်တမံၤန့ၣ် ကၠီၤတခွါန့ၣ် အတၢ်တအိၣ်လၢဒူတဝီကြီကြီဘၣ်, တၢ်လဲၤလၢပှၢ်ပူၤန့ၣ် ဆၢဆၢမးဟဲက့ၤတဘျီလီၤ. အဃိန့ၣ် မၤနီၣ်မၤနါ မၤနီၣ်မၤဃါဝဲမဲာ်သၣ်တဘၣ်ဘၣ်ဒီး တဘျီဒီးဖါတံၢ်ကၠီၤဃၢၣ်တၢ်တဲအီၤဒီး ဘၣ်ဝဲဒၣ်ယဲၢ်တခွါ တကိးခွါ မ့ၢ်ယဲၢ် ကၠီတခွါတၢ်တဲအီၤ, ကၠီတခွါလၢ်, အိ တၢ်ဘျုးတဆံးဘၣ် တၢ်တဲအီၤခွါဧၢ လၢနဟဲက့ၤမၤစၢၤဘၣ် တၢ်တဲအီၤ, ကၠီတခွါနညါဘီၣ်နာ်က့ၤသ့ၣ်ဂ့ၤ တဲဝဲ ဘၣ်ဃးတၢ်ကူၣ်ဘၣ်ကူၣ်သ့ဒ်ပှၤပှၤဖးန့ၣ်လီၤ. တဘျီဒီး မ့မ့ၢ်လၢပကတဲမးဖါတံၢ်ကၠီၤဃၢၣ်တၢ်တဲအီၤဒီး ကဲ ဒိၣ်မုၣ်ပှၢ် ဖိဒိၣ်မုၣ်ဖိဒိၣ်ခွါ, တမံၤမံၤမ့ၢ်သုမ့ၢ်တဘၣ်တၢ်နီတမံၤဘၣ်ဒီး ဘၣ်နီတမံၤဂ့ၤကတၢၢ်လီၤ. ကဲန့ၣ်ကဲလံ, တမံၤမ့ၢ်အိၣ်မ့ၢ်က့ၤဝဲနုာ်ဖဲသုခါပူၤန့ၣ် တၢ်တဲအီၤခးတံၢ်ပှၤသုကြဲးမုၢ်မုၢ်နီၢ်နီၢ်, အံၤဒ်ပကဟဲက့ၤစးကဒီးတၢ်လၢန့ၣ်တကပၤဒီး တဘျီန့ၣ် အဝဲသ့ၣ်တပှဲၤန့ၣ် ဟဲက့ၤစံၣ်လီၤဖဲဟံၣ်ခီၣ်ထံးနၤ, ဟဲက့ၤစံၣ်လီၤဖဲဟံၣ်ခီၣ်ထံးလီၤဒီး ပှၤပှၤတဝီဖိလၢန့ၣ်သၢဂၤဒီး ကွၢ်ဘီသိၣ်ခီၣ်လီၢ်န့ၣ် အတၢ်က့ၤလံန့ၣ်နၤ ကျဲးစံၣ်လူၤဝဲယဲနၤ. တဘျီဒီး မ့မ့ၢ်လၢမိၤဆိကၠီတခွါဒ်န့ၣ် တၢ်တဲအီၤဖါတံၢ်သ့ၣ်ဧၢ, သုတဘၣ်လိၣ်လဲၤလူၤလၢာ်တၢ်ဆၢကတီၢ်ဘၣ်. ဒီးဘၣ်လီၤတၢ်တဲအီၤဖိဒိၣ်, ဒီးခီၣ်လီၢ်က့ၤဖျါတၢ်တဲအီၤ ခီၣ်လီၢ်က့ၤဖျါန့ၣ်မ့ၢ် ဘီသိၣ်တဒုဒီးသးဆိကမိၣ်ဒီး တမ့ၢ်လၢဘီသိၣ်မုၢ်ဆ့ၣ်မုၢ်ဂီၤဘၣ်. ဘၣ်မနုၤဃိလဲၣ် နကွၢ်မး, သးခးဘၣ်ဒီးကျိတလိထိန့ၣ် ပှဲၤပှဲၤဒီး ဖးခၢၣ်ဒၢးဒီး အသွံၣ်တကၠိတလီၤတီၤ အသွံၣ်တတိတလီၤကၠီၤဘၣ်ဒီး တမ့ၢ်ဒ်သိးဘီသိၣ်မုၢ်ဆ့ၣ်မုၢ်ဂီၤဘၣ် တၢ်တဲအီၤ. ပှၤဝဲတဲယဲၢ်ဘျီဒီး မိၤဆိဖါကၠီၤဃၢၣ်န့ၣ်ကနၣ်ဃဲ အသ့ၣ်ညါလီၤတံၢ်လံဒီး ဘီသိၣ်တဒုဒီးမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤလီၤဘၣ်. ကဲတၢ်တဲအီၤဖိဒိၣ် တမံၤမံၤတမံၤမံၤဒီး ပက့ၤဆိဘၣ်ကၠီလၢဝဲဒၣ်ဖုဘူၣ်ဂ့ၤဟံၣ်တဘျီဖိ, ဘၣ်သ့ၣ်သ့ၣ်ဒီးတၢ်ကတၢၢ်ထီၣ်ယဲၢ်န့ၣ် ကဆ့ၣ်နီၤအိၣ်ခိးဘၣ် ပကက့ၤတၢၣ်ပီၣ်တၢၣ်ပီၣ်လၢန့ၣ်တဘျီဖိ. တဘျီဝဲသ့ၣ်တဖၣ်န့ၣ် ဟဲက့ၤလီၤန့ၣ် ဟဲက့ၤလီၤတုၤဖဲဘူးကတုၤဖဲတဝီခၢၣ်သးန့ၣ် ပှၤဒူဖိတဝီဒွဲၣ်ဒီးစိခံမနၤခံဝ့ၢ်ကနၣ်မုၢ်ကျိသီၣ်မနၤသီၣ်န့ၣ် အဝဲသ့ၣ်န့ၣ် ဟဲစံၣ်လီၤကွၢ်တၢ်လံန့ၣ်, ဖျီဝဲဒၣ်ဖု ကျိပီၣ်လီၤမုၢ်ထံဖျီနၤန့ၣ် ဖါတံၢ်ကၠီၤဃၢၣ်တၢ်တဲန့ၣ် ဒိၣ်မုၣ်ပှၢ်ဧၢ ဒိၣ်မုၣ်ပှၢ်ဧၢ တဲဝဲ ကးက့ၤကးကိၢ်ရ့မုၢ်နၤတၢ်ခံးယဲၢ်ကဲ က့ၤထီၣ်ဆိဘၣ်ကၠီလၢတဂၤကစၢ်ဟံၣ်တဂၤကစၢ်ဃီန့ၣ် မုၢ်မ့ၢ်ဝါထီၣ်ခံန့ၣ် သုနၢ်ဟူဘၣ်လီၤ. ခါခါအံၤန့ၣ် မုၢ်နၤတၢ်ခံး ဘီသိၣ်တဒုန့ၣ် ကဟဲက့ၤဒၣ် တဟဲက့ၤဒၣ် တဲလီၤတံၢ်တဘၣ် က့ၤက့ၤထီၣ်ဆိဘၣ်ကၠီသုသုဃီန့ၣ် ပ့ၤဂၤသုခံမ့ၢ်ကြဲး ပ့ၤဂၤသုခံမ့ၢ်ဃ့တၢ်တဲအီၤ တဘျီန့ၣ် ပှၤဒူဖိတဝီဖိန့ၣ် တၢ်တွဲဒၣ်က့ၤထီၣ်လၢတဂၤကစၢ်ဟံၣ်တဂၤကစၢ်ဃီနၤ. ပှၤမ့မ့ၢ်လၢမိၤဆိဖါကၠီၤဃၢၣ်ဒီး ဝဲဒၣ် ဝဲကၠီတခွါဒီးပှၤဒူဖိတဝီဖိသၢဂၤန့ၣ် ဝဲသ့ၣ်ယီၢ်န့ၣ် ဟဲက့ၤ ဟဲက့ၤ ဟဲက့ၤဘူးကတုၤဖဲ အဝဲဒၣ်ဖုဘူၣ်ဂ့ၤဟံၣ်ခီၣ်ထံးလီၤဒီး ဖုဘူၣ်ဂ့ၤန့ၣ် ဒွဲၣ်ထီၣ်စိခံမနၤခံလံ အိၣ်ခိးလီၤဘၣ်ခိၣ်စဘၢၣ်စၢၤ အဝဲသ့ၣ်န့ၣ် ဟဲက့ၤဘူးဒီး ဘူးဒီးဖျီတၢ်တဲအီၤတၢ်လံ ဝဲနၤလံ မုၢ်ကျိပာ်အိၣ်မုၢ်ကထံၣ်ဒီး တၢ်အိၣ်သးမၤသးယီၤဖုဒဲး အဝဲကွၢ်လီၤဘၣ်ဒီးလၢကၠီတခွါမးနီၤ ဖျီတၢ်န့ၣ် မတၤတဂၤလီၤတၢ်န့ၣ် နလံၤခွါကၠီတခွါတၢ်တဲအီၤဖု ကၠီတခွါဧါ ဟဲက့ၤထီၣ် ဟဲက့ၤထီၣ် ဘၣ်ပိာ်ဘၣ်ပိာ်တၢ်လံၤတဝဲ ပှၤလံၤဘၣ်သးတဲသကိးတၢ်နသု တၢ်ကတိၤ တၢ်သံကွၢ်အိၣ်တစှၤဘျီဘၣ် ဟဲက့ၤထီၣ် ဟဲက့ၤထီၣ် တဘျီန့ၣ် အဝဲသ့ၣ်န့ၣ်က့ၤထီၣ်ဝဲဟံၣ်ပူၤနၤ က့ၤထီၣ်တုၤဝဲဆ့ၣ်နီၤတဲသကိးဒီးဖဲသးလၢပူၤဖဲတိခိၣ်န့ၣ် ဆ့ၣ်နီၤတဲသကိးသးလၢပူၤဖဲတိခိၣ်လီၤဒီး ပှၤနၤ ဖုဘူၣ်ဂ့ၤန့ၣ် ကွၢ်ဃီၤဒၣ်ဝဲဒၣ်မိၤဆိဖါကၠီၤဃၢၣ်န့ၣ် ကဲတၢ်တဲအီၤတၢ်လံၤ တကျိပာ်အိၣ်ထီၣ်မုၢ်ကထံၣ်ဒီး တၢ်အိၣ်သးမၤသးယီၤလီၤ ကဲထီၣ်ယၤနၤ အိၣ်နၤတၢ်တဲအီၤဖု ကဲထီၣ်တကဲထီၣ်တဘၣ်ဘၣ်တဲဝဲ တၢ်ဂုၤလိၤလၢဒၣ်ဖိဒိၣ်ခွါတဂၤအံၤဒီး ဖိဒိၣ်ဝဲဒၣ်ကၠီတခွါဟဲက့ၤဘၣ်ဆၢဘၣ်ကတီၢ်ယီၤလီၤ ထံၣ်ချုးဝဲဘီသိၣ်တဒုန့ၣ်ဒီး ခးဝဲဒၣ်တကျိလီၤ တၢ်တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တဘျီဒီးမ့မ့ၢ်လၢပကတဲမး အဝဲဒၣ်တဝီသးပှၢ်လီၢ်လံၤတဂၤန့ၣ်သု နီၢ်ဖုဘူၣ်ဂ့ၤန့ၣ် ကွၢ်ဃီၤဝဲကၠီတခွါမ့ၢ်သးန့ၣ် ကဲတၢ်လံၤ ဒီးနတၢ်အံၤတဘျီညါနမၤယီၤလီၤ နလဲၤယီၤလီၤ နက့ၤယီၤလီၤ နဟဲက့ၤလၢဖးဖီမုၢ်တကွၢ်မုၢ်ဒီး တၢ်ဒီးလၢညါနဟးဃုအီၣ်ဃးဒၣ် နဟးလၢခ့ပူၤပှၢ်ပူၤ နဟးကသူၣ်ကသီသ့ၣ်မတၤဒီး တလါတဘျီ တလါတဘျီ နဟဲက့ၤပၢၢ်ထီၣ်ဒံးဒီး မ့ၢ်တၢ်တတီၤညါအံၤ ပှၢ်တၢ်ခံလါသၢလါအံၤဒီး တထံၣ်လၢနဟဲက့ၤပၢၢ်လီၤဘၣ်န့ၣ် လီၤမၢ်ပ့ၤမ့ၢ်နလဲၤနက့ၤယဲၢ်ဖျဲၣ်ဖုဒဲး အိၣ်တဝဲဖု တၢ်ဂ့ၢ်တၢ်ကျိၤန့ၣ်ဝဲထီတဲဝဲဒၣ် သးလဲၤလူၤဃုခးဝဲဒၣ်တၢ်န့ၣ် သးလဲၤတုၤလၢဝဲဒၣ်ကီၢ်ဆၢလၢနကပၤန့ၣ်ဒီး ကဘၣ်ဒ်ကဘၣ်လၢယိၤကီၢ်လၢကမနုၤတကပၤတတီၤတီၤဒီး တၢ်မၤကိးလၢတကိးလၢကီၢ်ဆၢလီၤ. အဃိန့ၣ် သးလဲၤတိၢ်နီၣ်လၢဖါတံၢ်ဝဲန့ၣ်တဂၤဒီး သးလဲၤလူၤစၢၤအီၤဘၣ်ဃးလၢဘီနီၢ်အခီၣ်လီၢ်မး တၢ်တဲအီၤ အဃိန့ၣ် သးလဲၤဟးဖျိးကျဲ တဲယဲန့ၣ် ပှၤဒူဖိတဝီဖိနံၤထီၣ်လံနၤ, တဘျီန့ၣ် ဖုဘူၣ်ဂ့ၤန့ၣ် နဟးတဲကြီကမီၣ်ဒီးယဲန့ၣ် တၢ်တဲအီၤတၢ်လံ, နၤန့ၣ်မိၤဆိဖးဒိၣ်ဒီတဂၤညါဒီး, ပှၤဒ်သိးနၤန့ၣ် နသုနကဟးဖျိးလၢပှၢ်ပူၤန့ၣ် တၢ်တဲအီၤ, သးတနာ်အီၤဘၣ် တၢ်လံနတဲလီၤနံၤယဲန့ၣ်ဖုတဲ တဘျီကၠီတခွါတဲအီၤဒီးတဲလီၤနံၤဘၣ်ဖု သးဟးဖျိးသပှၢ်ကတၢၢ်လီၤ. သးဟးဖျိးန့ၣ် တၢ်ဂ့ၢ်တၢ်ကျိၤန့ၣ် တဒံးဘၣ်ဂၤဘၣ် တဲဖဲသးလဲၤဒီးလၢဖါတံၢ်ဝဲန့ၣ်တဂၤခံဂၤန့ၣ်, ပလဲၤလူၤပျးဝဲဒၣ်ဘၣ်ဃးလၢဘီနၢၤတဒုန့ၣ်အခီၣ်လီၢ်န့ၣ် ပလဲၤလူၤန့ၣ် ဘူးထီၣ်ဘူးထီၣ်ဘူးလၢကတိၤလံဒၣ်တဲဝဲ ဘူးလၢကချၢးအခံလံန့ၣ် တၢ်ဆိကမိၣ်န့ၣ် ဒီးမူခိၣ်တဘ့ၣ်န့ၣ် မူခိၣ် လၢအဝဲကၠိလီၤတထံၣ်န့ၣ် တကွၢ်မုၢ်မဲာ်တကွၢ်လါမဲာ်, ကၠိလီၤတထံၣ်န့ၣ် ပှၢ်လဲၤလူၤဘၣ်ကၠီၣ်ဘၣ်သ့တဖှဲးန့ၣ် ဟးစံၣ်ပူၤနၢကျဲမးတဘၣ်ဒီး ဘျီပလဲၤစံၣ်တမူယံၤ ပဟးလူၤဃုဝဲတၢ်လီၢ်တၢ်ကျဲန့ၣ်, န့ၣ်မုၢ်ထီၣ်ဖဲလဲၣ်မုၢ်နုာ်ဖဲလဲၣ်တယၤတဘၣ်လၢ လဲၤစံၣ်တဖှဲးန့ၣ် စံၣ်စံၣ်စံၣ်ဂ့ၤကျါ လဲၤတိၢ်လၢဝဲဒၣ်လ့ကိၣ်ပူၤတဆူ တဝဲတဒိၣ်ဘၣ် တဝဲအိၣ်ဖဲလၢၢ်ဖးဒိၣ်တဖျၢၣ်န့ၣ် အခါကဒီးတၢ်န့ၣ်, ပလဲၤအိၣ်ကသုၣ်ကသီဖဲန့ၣ် ပခီတုၤလၢမူခိၣ်စူၤယီၤထီၣ်ဘျီန့ၣ် တၢ်ဖံးတၢ်မၤဒီးအါထီၣ်ကဒီးလံ. ဖဲပဟဲကံၣ်န့ၣ် တနီၣ်ကွၢ်ယဘၣ် ကျဲန့ၣ် ဖဲလဲၣ်တကုာ်လဲၣ် ဖဲလဲၣ်တကုာ်လဲၣ်, ဒီးတၢ်ကၠိလီၤယဲနုၤလီၤဒီး ပကတဲမးမ့ၢ် ဘီနၢၤတဒုန့ၣ် အခီၣ်လီၢ်ဧါ, ဒီးပခီၣ်လီၢ်ဧါ, ဒီးမူခိၣ်စူၤလီၤလီၤဒီး ခီၣ်လီၢ်န့ၣ်လီၤမး ဟဲကံၣ်ကျဲဖဲလဲၣ်တကပၤ ဖဲလဲၣ်တပၤ, တယာ်က့ၤမုၢ်နုာ်မုၢ်ထီၣ်တဘၣ်လၢၤဒီး အဃိန့ၣ် ဘၣ်အိၣ်ဒီးဖဲပှၢ်ပူၤန့ၣ် ဟးဃုဒီးကျဲန့ၣ် တၢ်တဲဝဲဒၣ်ဘၣ်အီၣ်မ့ၤဒ် တၢ်တဲဝဲဒၣ် ခိၣ်တီဒ်ဘၣ်အီၣ်မ့ၤဒီး မူၤဂ့ၤသၣ်န့ၣ် ဒ်သိးတၢ်အုးတၢ်အီၣ်န့ၣ် တၢ်တဲအီၤဖု အဃိန့ၣ် အိၣ်န့ၣ် ပှၢ်ထီၣ်ဘးဒီလါညါက့လီၤ. တၢ်န့ၣ်ဂ့ၤတမံၤလၢပှၢ်တဘ့ၣ်န့ၣ် တၢ်ဖိတၢ်လံၤပီနၤ အိၣ်ဝဲဒၣ်တၢ်ဖံးတၢ်ညၣ်ဒံး. အဃိန့ၣ် ပှၢ်ထီၣ်ဘးဒီလါမး ဟဲက့ၤထီၣ်ဖျိးထီၣ်က့ၤနၤ, ဟဲက့ၤထီၣ်ဖျိးဒီးဖဲတဝီတဖျၢၣ်န့ၣ်ဘျီန့ၣ် ဟဲက့ၤအိၣ်ဘှံးအိၣ်သါဖဲဖါတံၢ်န့ၣ် အဒူတဝီန့ၣ်, ဘၣ်ဆၣ်သနာ်က့ဒီး ဖဲသးမံအိၣ်တနၤန့ၣ် သးမံမီၢ်လၢသးပၢ်န့ၣ် ဟဲပျဲမံမီၢ်သး, တဲဝဲဒၣ်လၢ ဖိခွါကၠီၤတခွါဧၢ, တဘျီညါအံၤဒုး နကဘၣ်က့ၤကရီလၢနဒူနတဝီလီၤ. အဃိန့ၣ်ဒုး တၢ်အၢတၢ်သီဒုးကဲထီၣ်သး, သးနီၣ်ထီၣ်သးဘျီန့ၣ် တၢ်တဲမုၢ်ဝါထီၣ်ဘျီန့ၣ် သးဟဲက့ၤဒၣ်ဒီး သးဂုာ်ကျဲးစၢးဟဲက့ၤလီၤ. ဟဲက့ၤ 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 တၢ်တဲတၢ်မုာ်ဘိကတုၤလၢတဝီလံအံၤ ဖဲတၢ်လူၢ်ဖးဒိၣ်တလူၢ်န့ၣ် နထံၣ်မ့ၢ်ဧါဖု, တၢ်လူၢ်ဖျီန့ၣ် သးဟဲက့ၤတုၤန့ၣ် တၢ်တဲမုၢ်ဟါတုၤ မုၢ်ဟါတုၤလီၤန့ၣ် တၢ်တဲသးဆိကမိၣ်သး သးကမံနီၤအိၣ်ဘှံးအိၣ်သါ မုၢ်မ့ၢ်ဝါထီၣ်မး သးကဟဲက့ၤ, သးမံနီၤအိၣ်ဘှံးအိၣ်သါတဖၠၣ်ဖိဒီး ကဘၣ်ဖဲန့ၣ် 7 နၣ်ရံၣ်ဖဲန့ၣ် တၢ်တဲဝဲ, ဒီးသးမံန့ၣ် သးသူၣ်လိၣ်ထီၣ်သးလိၣ်ထီၣ်ကလဲၣ်, သးဒ်သိးလၢတၢ်အၢတၢ်သီန့ၣ် အိၣ်လၢဒူပူၤတဝီပူၤန့ၣ်, သးကဘၣ်က့ၤ သးတက့ၤဘၣ်ဒီး တၢ်ကိၢ်တၢ်ဂီၤအိၣ်တစိၤ, သးတူၢ်ဘၣ်ယဲန့ၣ်, တဘျီန့ၣ် သးဟဲက့ၤလူၤဝဲမုၢ်နၤတၢ်ခံးန့ၣ်, ဟဲက့ၤ ဟဲက့ၤ ဟဲက့ၤတုၤလီၤဝဲဒၣ်ဖဲ သရၣ်မီၤထိဟံၣ်ခီၣ်ထံးဒီး မဲာ်ချံန့ၣ် လဲၤကျ့ထီၣ်လၢသရၣ်မီၤထိဟံၣ်ပူၤန့ၣ် ထံၣ်ဒီးဘီသိၣ်ဖဲန့ၣ်တဒု ခီၣ်ထံးခါန့ၣ် သးဆိကမိၣ်သးလၢသးထံၣ်တမှံဒၣ် သးမဲာ်ချံယီၣ်, ဘၣ်ဆဲးဘၣ် သးကွၢ်ထံ ကွၢ်ထံ ကွၢ်ထံ ဘၣ်လၢဘီသိၣ်ဖးဒိၣ်တဒီဒုန့ၣ်, တဘျီဒ်မၤယံာ်မၤနီၢ်သးဝဲလဲၣ်, ယခးဝဲတဘျီဃီန့ၣ်, ခးဝဲတဘျီဃီဒီး တၢ်ဂ့ၢ်တၢ်ကျိၤန့ၣ် ကဲသးပၢၢ်တုၤလၢဖါတံၢ်ကၠီၤဃၢၣ်ဟဲက့ၤထံၣ်ဝဲန့ၣ် တၢ်ဂ့ၢ်တၢ်ကျိၤန့ၣ်ဒ်လီၤဖုတဲဝဲဒၣ်, တမ့ၢ်ဘၣ် အဲၣ်ဒိးသ့ၣ်ညါဒီး ဒီးတဝီသးပှၢ် မီၤထိတၢ်တလဲၤကဲဖဲလဲၣ် ကဲဒၣ်တဝီသးပှၢ်ဒီး တမၤလၢပှဲၤမူဒါဖဲလဲၣ် အိၣ်ဒီးတၢ်အူတၢ်ပီမူးမူးနီၢ်နီၢ်ဒီး ပျဲလီၤဘီသိၣ် ဘီသိၣ်ဟဲက့ၤတုၤလၢကစၢ်ဒူကစၢ်တဝီဒီး ထီၣ်ဂဲၤလၢကွၢ်လၢဟံၣ်ပူၤန့ၣ် မ့ၢ်အမၤယံာ်မတၤဒုလဲၣ်နၤ, အတသ့ၣ်ညါတၢ်ခိၣ်တၢ်ခံနီတမံၤယၤနၤ, တဲယဲန့ၣ်ဝံၤလီၤန့ၣ် ပှၤဂုၤပှၤဂၤသ့ၣ်န့ၣ် အိၣ်မးဘှ့ၣ်ယုၢ် ကဲလီၤမ့ၢ်သၣ်တဂၤ တဂၤတဂၤန့ၣ် ဂ့ၤဂ့ၤအခိၣ်န့ၣ်, တဘျီန့ၣ် ဖါတံၢ်ကၠီၤဃၢၣ်န့ၣ်တဲပျီ တၢ်တဲအဖိဒိၣ် ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်ကဲအံၤ ဘၣ်မနုၤဃိလဲၣ်, စးထီၣ်မ့ၢ်လၢဝဲဒၣ်သရၣ်မီၤထိကဲထီၣ်တဝီသးပှၢ်န့ၣ် တၢ်ဂ့ၢ်တၢ်ကျိၤန့ၣ် တဲပျးဝဲဒၣ်တတီၤ တတီၤတတီၤလီၤန့ၣ် အတၢ်ဟဲက့ၤကွဲဝဲဒၣ်လၢဘီသိၣ်တဒုန့ၣ် အတၢ်ဂ့ၢ်တၢ်ကျိၤန့ၣ် တဲပျးဝဲဒၣ် အတၢ်လူၤအ့ၣ်ဒီးပှၤဒူဖိဒီဖိလၢတၢ်ကါဃၢၤန့ၣ် မ့ၢ်ဟးအ့ၣ်ဝဲဒၣ်တဝီသးပှၢ်ဒီးပၢ်ယဲ မ့ၢ်ပှၤကညီလၢအိၣ်ဒီးတၢ်အူတၢ်ပီဒီးအိၣ်ယဲ တအိၣ်ဒီးတၢ်အူတၢ်ပီဒီးအိၣ်ယဲ, အဃိန့ၣ် ဘီသိၣ်ဒုန့ၣ် ဟးအီၣ်ပှၤကညီပှဲၤဂၤပှဲၤဂၤ ပတယာ်တဘၣ်တၢ်တဲအီၤဖိဒိၣ် ခါခါန့ၣ် ဘီသိၣ်တဒုန့ၣ် ပှၤတၢ်စိတၢ်ကမီၤဆူၣ်မး ဒ်သိးနတဲမုၢ်သိးန့ၣ် နခးလၢကျိမး နတထံၣ်အသွံၣ်ဘၣ်ဒီး ဘီသိၣ်ဒုန့ၣ် ဘီသိၣ်ဝံနါ လၢဟဲကဲထီၣ်သးလၢတၢ်အူတၢ်ပီတကပၤလီၤ. အဒံးဘၣ်ဃးသရၣ်တၢ်အူတၢ်ပီလၢအဒိၣ်သ့ၣ်တဖၣ်န့ၣ် အဝံအကျါန့ၣ် အဝဲဝဲဝဲဒၣ်ခိးဝဲဒၣ် ကဟုကယာ်ဝဲဒၣ်ဘီသိၣ်တဒုန့ၣ်လီၤ. တၢ်တဲအီၤ အဝဲကနၣ်ထံတၢ်ဃဲဃဲ နတၢ်န့ၣ်ဒီး ဖါတံၢ် ဒီးသရၣ်မီၤထိလဲၤန့ၢ်ဒီးဘီသိၣ်ဒုန့ၣ်ဖဲလဲၣ်. အဝဲလဲၤန့ၢ်ဖဲလဲၣ် လဲၤန့ၢ်ဖဲလဲၣ်ဒီး တယာ်တဘၣ်ဘၣ်နၤဒ်ဒီး လၢအိၣ်တဘျီန့ၣ် အတၢ်လီၤမၢ်တၢ်ခံသီသၢသီန့ၣ် ထံၣ်လၢဟဲက့ၤပၢၢ်န့ၣ် ဟဲက့ၤကွဲဒီးဘီသိၣ်တဒု တၢ်တဲအီၤ. အဝဲတဲယဲန့ၣ်ဝံၤလီၤန့ၣ် တၢ်တဲ အဝဲကၠီတခွါန့ၣ်နီၤ အဝဲက့ၤနီၣ်ဘၣ်လၢအပၢ်တၢ်ကတိၤနၤဧၢ, အပၢ်လၢညါန့ၣ် ပကတဲမးဘၣ်ဒီး ကအိၣ်ဒီးတၢ်အူတၢ်ပီယၤ တၢ်တတဲဖျါဝဲပၢ်ဂ့ၢ်ကျိၤယဲဘၣ်နၤ. က့ၤနီၣ်ဘၣ်ပၢ်တၢ်ကတိၤန့ၣ် ကွၢ်လီၤဝဲကၠီတခွါမ့ၢ်သးန့ၣ် တၢ်တဲအီၤ ကဲဖိခွါကၠီတခွါဧၢ, ပှၤယွဲထီၣ်တဝီသးပှၢ်တဘျီညါအံၤန့ၣ် မ့ၢ်ဘၣ်ဃးလၢသရၣ်မီၤထိတၢ်မ့ၢ်နၢၤဘၣ်ဖုးန့ၣ် နတဘၣ်အိၣ်လၢဒူပူၤတဝီပူၤလီၤတဂ့ၤ. ခီဖျိသရၣ်မီၤထိန့ၣ် တမ့ၢ်လၢပှၤကညီလၢအဂ့ၤဘၣ်. ပှၤကညီမၤအိၣ်မဲာ်သၣ်မဲာ်နါတဲယတၢ်လီၤ. အဃိန့ၣ် စးထီၣ်ဖဲမုၢ်တနံၤဒီးခါဆူညါ သရၣ်မီၤထိန့ၣ် ယွဲဒၣ်ကဲဒၣ်တဝီသးပှၢ်ဝံၤလီၤန့ၣ် မ့ၢ်ဘၣ်ဃးလၢကၠီတကိးန့ၣ် အဝဲဒၣ် ကၠီတခွါန့ၣ် အဝဲတအိၣ်ဒၣ်လၢဒူပူၤတဝီပူၤလၢၤဘၣ်, ဟးထီၣ်ဝဲလၢတဝီဃၢၤန့ၣ် ဟးလၢခ့ပူၤပှၢ်ပူၤလီၤ. တလါန့ၣ်ဟဲက့ၤတဘျီ, တလါန့ၣ်ဟဲက့ၤတဘျီ, တၢ်ဂ့ၢ်တၢ်ကျိၤန့ၣ်ဒ်န့ၣ်လီၤ. အိၣ်ဝဲဆိကမိၣ်ဃာ်ဝဲဃဲ ဃဲ ဃဲ ဃဲ, တဘျီဒီး မ့မ့ၢ်ကၠီတဝဲဒၣ် ကၠီတခွါဒီးတၢ်တဲအီၤကဲ ဖါတံၢ် မ့တမံၤမ့ၢ်ဘီသိၣ်တဒုသုကမၤက့ၤယလီၤ. ပှၤဘီသိၣ်တဒုဒီးကမၤကလဲၣ်မၤကလီဒီး တယာ်တဘၣ်ဘၣ်နၤဖုလံ တၢ်တဲအီၤဖိဒိၣ်သ့ၣ်. ဘၣ်မနုၤဃိလဲၣ် ဘီသိၣ်တဒုဒီး ပပျၢ်လိာ်ယဲယတသ့ဘၣ်, ပကဘၣ်လူၤအီၤလီၤနၤ. ပမ့ၢ်ပျၢ်လိာ်ဝဲယဲဒီး ပှၤဒူဖိထီဖိဒီးကသံအါထီၣ်အါထီၣ်ကွ့ၢ်ကွ့ၢ်ဒီး ပှၤတၢ်အိၣ်သးဝဲတလိၤညါဘၣ် ဒ်တဲ ကၠီတခွါန့ၣ်ဝဲကျဲၤကးကျဲၤကျဲၤ နတၢ်န့ၣ် ဖါတံၢ်မ့ၢ်န့ၣ် နသုဖျဲလီၤပာ်ဝံၤလံ သုကဘၣ်မၤယဲလီၤ. ဖျဲလီၤဘၣ်နီတမံၤဒံးဘၣ် တၢ်ကူတၢ်ဖးတမၤနီတမံၤဒံးဘၣ် တၢ်တဲအီၤဖိဒိၣ်တဝဲ, တၢ်တနၤညါဒီးမုၢ်ဘူးထီၣ်လၢမုၢ်ကဝါလံ, မ့ၢ်မ့ၢ်န့ၣ်အိၣ်ဘူးအိၣ်သါဆိဝဲကၢ ဒ်ဝဲဒၣ်နဲဒၣ်န့ၣ်, သးဝဲဒၣ်သးကဟးလူၤစါကွၢ်တၢ်ဒီး ပှၤဒိၣ်ဖုဟ့ၣ်သၢနီတဖျၢၣ်ဖိဒီး တဲကတၢၢ်န့ၣ် တၢ်တဲဝဲဒၣ်ကၠီတခွါန့ၣ် က့ၤဝဲလၢကစၢ်ဟံၣ်ကစၢ်ဃီန့ၣ် အဟံၣ်န့ၣ်အိၣ်ဒၣ်လီၢ်လီၢ်လီၤ. တဘျီဒီးမ့မ့ၢ်လၢမိၤဆိဖါကၠီၤဃၢၣ်ဒီးပှၤတဝီဖိသၢန့ၣ် ဟးလူၤစါကွၢ်တၢ်နၤ တၢ်ဟီယၢ်ဟီ, ယၢ်ဟီယၢ်ဟီနၤ, ပှၤပမ့ၢ်တဲကဒီးလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤန့ၣ် တၢ်တဲပှၤဒူဖိတဝီဖိဝဲဟးလူၤစါကွၢ်မနၤကီးန့ၣ် အိၣ်ဖဲန့ၣ် လွံၢ်ဂၤယဲၢ်ဂၤဃုဂၤ ဒီးမိၤဆိဖါကၠီၤဃၢၣ် ဒီးဝဲဒၣ်ကၠီတခွါဒီး ဝဲဒၣ်တဝီသးပှၢ် ဖုဘူၣ်ဂ့ၤန့ၣ် အဝဲသ့ၣ်တဖုန့ၣ် ထီၣ်ဖိလီၤခိၣ်ရိဖိလီၤခိၣ်လံ, အဝဲသ့ၣ်န့ၣ် ရဲၣ်ကျဲၤလီၤန့ၣ် မ့ၢ်ကဘၣ်မၤယဲလဲၣ်ယဲလဲၣ် ဟ့ၣ်ကူၣ်ဟ့ၣ်ဖးလိာ်သးနၤ တပီၢ်တပီသးလံနၤ, တပီၢ်တပီသးဖးမုၢ်န့ၣ် ကဘၣ်ဖဲမုၢ်ဝါထီၣ်တနွံနၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ် တစဲးကွဲးဖိန့ၣ် ဝဲနၤပှၤမုၢ်ပှၢ်ဒီးဟဲက့ၤလၢ အယံၤန့ၣ်အိၣ်ဖဲခံဂၤသၢဂၤန့ၣ် ဟဲက့ၤမၤတူၢ်ထုဟဲကိးကၠီဝဲဖုဧၢ, ဝဲဖု, ဝဲကိးဝဲဖုဘူၣ်ဂ့ၤန့ၣ် ဟဲက့ၤဘူးထီၣ်ဘူးထီၣ်တုၤဖဲဟံၣ်ခီၣ်ထံးလီၤန့ၣ် အဝဲသ့ၣ်န့ၣ် ဘၣ်လၢဆ့ၣ်နီၤတပီၢ်တပီၢ်ဒီး ဝ့ၢ်ထံၣ်ဝဲဒၣ်ပှၤမုၢ်ပှၢ်ဟဲကတၢၢ်ပူၤလၢပလၢ်ပှၢ်တဘျီန့ၣ် အဝဲသ့ၣ်တဖုန့ၣ် က့ၤလီၤဖဲကီၢ်လီၤဒ်န့ၣ်, အဒီးဖုဘူၣ်ဂ့ၤတဲဖီလီၤတၢ်လံၤမုၣ်, ဒီးဘၣ်လီၤဖုတဲ ဒီးနဟဲဒီးနဟီၣ်ဒီးမဲာ်ထံမဲာ်နိနဘၣ်မနုၤလီၤ အဝဲတဲတထိလၢၤဘၣ်န့ၣ် တၢ်ဘှံးတၢ်တီၤသးန့ၣ် ဟဲက့ၤဝဲတၢ်န့ၣ် နံၣ်တလၢခိၣ်တလၢခံတလဲၣ်န့ၣ်, ဝဲတဲတထိနၤ, ဒီးပှၤမုၢ်ပှၢ်ဖဲဟဲက့ၤပၠးတဂၤ, ဟဲက့ၤပၠးခံဖဲန့ၣ်တဂၤခံဂၤန့ၣ် တၢ်ဟ့ၣ်ဂံၢ်ဘါလံ ဒီးမုၢ်ပှၢ်ဧၢ တဲဝဲဒၣ် ကသါဆိဝဲကၠီဘၢဘၢ, ဒီးမတၤဒုးတၢ်ဂ့ၢ်တၢ်ကျိၤလီၤ ပှၤနာ်က့ ပတသ့ၣ်ညါယဲၢ်ဘၣ်, ပထံၣ်လၢနဟဲက့ၤစံၣ်ကိးပသူဒီးနဟီၣ်နယဲၢ်ဒီး ပဟဲက့ၤပၠးနခံလီၤ. အံၤဒီးမတၤဒုးတၢ်ဂ့ၢ်တၢ်ကျိၤ တဲကျၢၤဒၣ်ဖုဘူၣ်ဂ့ၤဒီး လၢဒီးပှၤလၢမိၤဆိအိၣ်တဘျုးဂၤညါ မၤစၢၤနၤကသ့တကၠိကၠိယၤ ဝါနၤ အဝဲဟီၣ်ဟီၣ်ဘျၢန့ၣ် ဖုဘူၣ်တၢ်တဲဖဲလဲၣ် တၢ်လံၤမုၣ် တၢ်ဂ့ၢ်တၢ်ကျိၤန့ၣ် ကဲလီၤဖုတဲ, ဒီးနဟီၣ်နယဲၢ်ဒီးကဲတဲပၠးဖုဒီး နမ့ၢ်တတဲပၠးပတယာ်ဘၣ်ဝဲလဲၣ်ဖုတဲ, ပှၤအဝဲစးထီၣ်တဲန့ၣ် တၢ်တဲအီၤဖု လၢမနၤကီးန့ၣ် တဲသးဒီးသးဝၤခဲန့ၣ် ပလဲၤမံခိးတၢ်လၢဃုာ်န့ၣ်, ပလဲၤမံခိးတၢ်လၢဃုာ်န့ၣ် တၢ်တဲပမံမံကဘၣ်လၢဖးဖီမုၢ်တကွၢ်မုၢ်န့ၣ် ပနၢ်ဟူကျိပအိၣ်ဒီးဖဲန့ၣ် ဘီသိကလုၢ်န့ၣ်သီၣ်ထီၣ်က့ၤ, အဃိန့ၣ် သးဒီးသးဝၤခဲန့ၣ် ပနီၣ်ထီၣ်သး, မ့ၢ်သးဝၤန့ၣ် သူၣ်ကိၢ်သးဂီၤလၢမ့ၢ်ဘီသိဒုန့ၣ် ဟဲက့ၤစံၣ်ကျဲမ့ၢ်ကလိၤန့ၣ်ဧါ, အဃိန့ၣ် သးဝၤန့ၣ် လဲၤထီၣ်ကွၢ်တၢ်လၢတၢ်ချၢန့ၣ် ကွၢ်တၢ်အိၣ်သးယၢ်ဟီ, ယၢ်ဟီ ဒီးသးဝဲဒၣ်န့ၣ် သးဘၣ်သးမံဒီးဆ့ထီၣ်န့ၣ် သးတဲသးဝၤလၢသးကမံလီၤနီၤ သးဝၤဒီးတဲဝဲဒၣ် က့ၤမံက့ၤမံဒီးပိာ်မုၣ်ပှၢ်, လၢသးတၢ်မံလီၤဒၢးပၠးသးယဲန့ၣ်, သးက့ၤမံသးက့ၤမံဝံၤဒီး တၢ်တဲဝဲဒၣ်ပတုၤလၢမုၢ်ဝါထီၣ်ဒီးတဂီၤသးဂဲၤထၢၣ်န့ၣ် သးထံၣ်လၢသးဝၤန့ၣ်အသံလံ. ဝဲဝဲဟီ, ပှၤဖုဘူၣ်ဂ့ၤန့ၣ် ဂုာ်ဂ့ၤဂုာ်မးခိၣ်ညါန့ၣ်, ပှၤတၢ်လံၤမုၣ်ဧၢ, ဒီးသးတဲန့ၢ်သုလံ, တၢ်တတီၤညါဒီးလဲၤမံလၢဃုာ်လၢသ့ၣ်တဂ့ၤ, သးမၢလီၤပာ်န့ၢ်သုမူမူနီၢ်နီၢ်ဒီး သုတၢ်တိၢ်နီၣ်တအိၣ်ဘၣ်နၤ, သုတၢ်ဒိကနၣ်တအိၣ်ဘၣ် သုတိၢ်ဘၣ်တၢ်ယဲန့ၣ် ဖုတဲ, ဘၣ်ဆၣ်သနာ်က့ဒီးပှၤ တမံၤမံၤတမံၤမံၤဒီးကဲ, ပတမၤယမၤနီၢ်သးဘၣ်, ပကလဲၤစံၣ်ကွၢ်စၢ်ဘျးတထံၣ်, တဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤပှၤကျိချံပှၤသၣ်ဒီးလဲၤစံၣ်ဝဲဒၣ်လၢပှၤဒဲန့ၣ်လီၤ. နၤနီၤ, ကဲ, နဒီပုၢ်ဒီဝဲၢ်သ့ၣ်, ဘၣ်ဃးလၢ ဘီသိၣ်ဝံနၤ, ဘီသိၣ်ဝံနၤနၤနီၤ, အဃိန့ၣ် ဘၣ်ဃးလၢတၢတကူာ်ဒီး ပကမၤပတုာ်ဖဲတစဲးဝဲဒၣ်နၤနီၤ, မ့ၢ်ဘၣ်ဃးလၢခဲမုၢ်ဆ့ၣ်မး ပကမၤကတၢၢ်က့ၤ အိၣ်ဒၣ်ခံကူာ်လီၤ, တအိၣ်အါကူာ်ဘၣ်, မ့ၢ်အိၣ်အါကူာ်လၢဒီးတၢ်ပတဲတသ့တဘၣ်ယံၤဘၣ်နၤနီၤ, အဃိန့ၣ် တနီၤနီၤဒီးတၢ်တဲအိၣ်မ့ၢ်ထီလၢဒီး ပှၤတဆၢန့ၢ်ဘၣ်တၢ်ဘၢၣ်စၢၤဒီး ယမဲာ်ဂီၤနၢ်ဂီၤယဲ, ဒီးပှၤဟဲသံကွၢ်ယၤ ပှၤကနၣ်တၢ်ဖိသံကွၢ်ယၤတဂၤဝံၤတဂၤ တဂၤဝံၤတဂၤ, ဒီးယမ့ၢ်က့ၤမၢန့ၢ်ဒီးလၢပှၤတဲတၢ်သ့ၣ်တဖၣ်ဆၢဒီးညါ ယမ့ၢ်တဲဒၣ်ဝဲကဖျါလီၤဂာ်ဒီး ယမၢန့ၢ်ဆူၣ်ဒီးပှၤညီဒီး ပှၤယမၤတၢ်ခံခီယၢ်ပၤ ယမၤတၢ်တဘၣ်ယံၤဘၣ်နၤ ဒီပုၢ်ဒီဝဲၢ်သ့ၣ်, ဘၣ်ဆၣ်သနာ်က့ဒီး တၢ်တဲလၢဂုၤဂၤမ့ၢ်တလီၤဒီး ကနၣ်နါကၠိဘၣ်စၢၤ တၢ်တဲသ့ၣ်တဖၣ်အံၤ အမုာ်တမုာ်ဒ်တယၤတဘၣ်ဘၣ်, ကအိၣ်ဒီးအမုာ်ပူၤကူာ်ပူၤကျီယၤဒီးနၤနီၤ, အဃိဒီးမံၤမံၤတမံၤမံၤဒီး တၢ်တဟါညါဒီး ပတၢ်ဆၢကတီၢ်ဒုးလၢာ်လံနၤ ပကမၤပတုာ်ယဝဲယပှဲၤပှဲၤလီၤ. တဲအမ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ စီၤဘုစီၤခါ ဖိဒိၣ်ကၢ်လံၤ ဖိဒံဖိသၣ်ဖီခိၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်လၢာ်လံနၤနီၤ မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.